FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပတိၢ်နီၣ်လီၤကဒီးသးဒီး FS Karen History လံနၤနီၤ. အဃိန့ၣ် တၢ်တဟါညါအံၤဒီး ပကဟဲတဲကဒီးလၢတၢ်တဲယိယိပကိာ်ဖိတဖျၢၣ်နၤနီၤ. အဃိန့ၣ် တၢ်တဲတဖျၢၣ်ဒုး သုမ့ၢ်ကနၣ်ထံထံဒုး ဟ့ၣ်ဝဲတၢ်သိၣ်လိယဲနီၤ, ဟ့ၣ်ဝဲတၢ်ဒိတၢ်တဲယဲနၤနီၤ. အဃိန့ၣ် ယုၢ်နၤကိၣ်တီလၢ ကၠီဖိၣ်ဃဲ ကၠီဖိၣ်ဃဲနၤနီၤ, တၢ်လၢပျၢၤတဖျၢၣ်ဟဲလၢမုၢ်ဂၤလၢဘဲကျိးတဂၤနီၤ, သးအိၣ်တဲဒုး ပျးနသုနၤနီၤ. အဃိန့ၣ် မံၤမ့ၢ်တချုးလၢပလဲၤလၢတၢ်တဲတဘၣ်န့ၣ်နီၤ, အဲၣ်ဒိးတဲတစဲးဖိနီၤ, လၢခံလၢလာ်သ့ၣ်မ့ၢ်ဂ့ၤန့ၣ်နီၤ, ယမ့ၢ်တဲတၢ်လၢပျၢၤတဖျၢၣ်ဂ့ၤတဖျၢၣ်ဂ့ၤ, ဘၣ်ဃးလၢမိၤထါသ့ၣ်မ့ၢ်ဂ့ၤ, မိၤဆိသ့ၣ်မ့ၢ်ဂ့ၤ, တဲပြဲၣ်သ့ၣ်မ့ၢ်ဂ့ၤန့ၣ်နီၤ, ယကပာ်လီၤတၢ်ဂီၤန့ၣ်တဘ့ၣ်အံၤလၢလီၤလီၤနၤနီၤ. အဃိဒီးတအဲၣ်ဒိးမၤဘံဘူလၢၤဘၣ်နီၤ, တမံၤတမံၤဒီး အဝဲဒၣ်ပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤလၢတၢ်တဲလီၤနၤနီၤ. ကဲနီၤ ဒီပုၢ်ဒီဝဲၢ်မုၢ်အဖါတံၢ်သ့ၣ်ဧၢနီၤ, ဘၣ်ဃးဒီးလၢပှၤသူၣ်က့သးပှၢ်တဲဝဲဒၣ်လၢညါန့ၣ် တၢ်လၢပှၤကညီဝဲဟီၣ်ခိၣ်ဖိအံၤန့ၣ်နီၤ, မၤတၢ်ဂ့ၤဒ်ထံၣ်ဘၣ်တၢ်ဂ့ၤလီၤ. မ့ၢ်နသုနာ်အီၤတနာ်အီၤဒ်သ့ၣ်ညါဘၣ်နီၤ, မ့မ့ၢ်ယကစၢ်တဂၤဒ်ယနာ်အီၤမးနီၤ, မၤတၢ်ဂ့ၤန့ၣ်ထံၣ်ဘၣ်တၢ်ဂ့ၤလီၤ. တနီၤနီၤဒ်ကသ့ၣ်ကွၢ်ဒီးဝဲ ဒီးမၤတၢ်ဂ့ၤဒ် ပမၤဘၣ်တဘျီဘျီညါ ဘၣ်မနုၤဃိလၢပတထံၣ်ဘၣ်တၢ်ဂ့ၤတၢ်ဝါတၢ်တမၤဘျုးမၤဖှိၣ်အနီတမံၤလဲၣ်နၤနီၤ. တၢ်တခါန့ၣ် နကဘၣ်အိၣ်ဒိးသန့ၤတၢ်ဆၢကတီၢ်လီၤ. ဒ်သိးနကွၢ်ဒီးပှၤသူၣ်လီၤဘှံးပှၤသူၣ်လီၤဟုန့ၣ် နကွၢ်နီၤ, နသူၣ်လီၤခါန့ၣ် တအီၣ်ဘၣ်ခါအံၤဘၣ်. နကဘၣ်ခိးဒ်နတၢ်စူၤတၢ်ကိၢ်နီၤ, တုၤလၢဝံၤမး နကဘၣ်ကိးဒီး နကဘၣ်ကုာ် နကဘၣ်ပၢၤ နကဘၣ်ဆှု နကဘၣ်ဖ့ နကဘၣ်ဝၢ်ဖဲန့ၣ် ဒီဒူၣ်ဒီထၢကျိၣ်နကအီၣ်ဘၣ်န့ၣ်နီၤ. အဃိန့ၣ် တၢ်ဂ့ၤနာ်က့သ့ၣ် နမၤနာ်က့သ့ၣ်အဆၢတဖျါခါခါယဲဘၣ်, နကဘၣ်ခိးလၢတၢ်ဆၢကတီၢ်လဲၤသးကဲးကဲးကဲးနၤနီၤ. အဃိန့ၣ် ဒ်သိးပှၤသးပှၢ်တဲဝဲဒၣ် တၢ်လၢပှၤကဲထီၣ်ပှၤကညီလၢအဂ့ၤန့ၣ် တၢ်လၢပှၤကညီအဂ့ၤန့ၣ် တၢ်တဲဝဲဒၣ် နလီၤလၢမ့ၣ်အူပူၤန့ၣ် မ့ၣ်အူတအူအီၣ်နၤဘၣ်, နလီၤထံကျါဒီး နတလီၤထွံဘၣ်နၤနီၤ. အဃိန့ၣ် ပကနၣ်စရၤတၢ်တဲဝဲတဖျၢၣ်အံၤနၤနီၤ. ကဲ ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနၤနီၤ, ကစီၤပၤအိၣ်ဒၣ်တဝ့ၢ်နီၤ, ပှၤကစီၤပၤတဝ့ၢ်န့ၣ်နီၤ, ဒ်သိးလၢညါဒ်ပကတဲမး ပှၤတၢ်ဒုးတၢ်ယၤသ့ၣ်အိၣ်စဲးပြဲးစဲးပြဲး တၢ်ဒုးတၢ်ယၤအိၣ်ထီဘိယဲနၤနီၤနၤ. အဃိန့ၣ် ကစီၤပၤတဂၤအံၤ ပှၤနုာ်ထီၣ်ပြးသးဒိၣ်မးနီၤ, ပှၤဒီးခ့ဒီးပှၤဒီးပျဲၢ်ဒီးဘီၣ်ဒီဒိၣ်ဒီထၢ ကစီၤပၤတဂၤအံၤန့ၣ် အဃိန့ၣ် မ့ၢ်လၢအၢဒ်တမ့ၢ်လၢအအၢယံၤဘၣ် ပှၤတဂၤ ပၢတၢ်ပြးတၢ်ဘၣ်ယံၤလီၤ, အပှၤဒူဖိတဝီဖိတၢ်အဲၣ်အီၤယံၤလီၤနၤ. အဃိန့ၣ် အိၣ်ကဒီးဒီးဖိမုၣ်တဂၤနၤ, အဝဲဒၣ်ကစီၤပၤဖိမုၣ်တဂၤန့ၣ်နီၤ, ခဲန့ၣ်ခါန့ၣ် အသးနံၣ်န့ၣ် ကအိၣ်ဒၣ်နံၣ်ဖဲန့ၣ် 10 ဒီးတဲဝဲဒၣ်နီၤ. အနံၣ် 10 န့ၣ်နီၤ ပှၤတဘျီတခီၣ်မ့ၢ်လၢဒုးတၢ်န့ၣ်နီၤ ပှၤအါတက့ၢ်လၢနၢၤယံၤလီၤ, တၢ်မၤစိးဒ်တဘျီတခီၣ်နၤ, ဒ်သိးလၢပှၤလၢညါလၢပျၢၤန့ၣ် ကျၢၢ်လၢအဝဲသ့ၣ်ဒုးလိာ်သးန့ၣ်နီၤ, အဝဲသ့ၣ်ဃ့ဘူၣ်လိာ်သးန့ၣ်နီၤ, ဆၢလံၤဆၢလဲၢ်နီၤ ကဘၣ်လဲၤဒုးသးလၢတၢ်ပျီဖးလဲၢ်လၢလၢန့ၣ်နီၤနီၤ. အဃိန့ၣ် ပှၤဃ့ဒုးဒီးကစီၤပၤတဝ့ၢ်အံၤနီၤ, လၢပှၤကဟဲဒုးန့ၣ် ကစီၤပၤနာ်က့ဘၣ်နီတမံၤဝဲလဲၣ်နၤနီၤ. ကဲလၢကၠီၤလိၣ်ကစီၤပၤဒုး ပှၤဟဲဃ့ဒုးဝဲဒုး ပတၢ်လဲၤခီဖျိအိၣ်ယံၤလဲၣ်နီၤ, ပှၤဟဲဃ့ဒုးဝဲဒုး ပကဘၣ်ဒုးလီၤ. မ့ၢ်တဲလၢဒုးတဘူၣ်ဘၣ်ဒီး ပှၤကတဲလီၤလၢကစီၤပၤလီၤမိၢ်နီၤယၤနီၤ. မုၢ်နံၤမုၢ်သီဘၣ်လံနီၤ, ကစီၤပၤန့ၣ်နီၤ ပှၤအဝဲသ့ၣ်ဆ့လိာ်သးဝဲလံနီၤ, သ့ၣ်မုၢ်နံၤဖးမုၢ်သီဘၣ်တဘျီန့ၣ် ပှၤကိးဒီးအခ့အပှၤန့ၣ် ပှၤလၢကယၤကယၤယံၤလီၤ. ပှၤတဘျီန့ၣ် အဝဲသ့ၣ်သ့ၣ်န့ၣ်နီၤ ပှၤလဲၤဝဲဒၣ်လၢ ပှၤဖးဒိၣ်တဘ့ၣ်န့ၣ် ဝါခီန့ၣ် တၢ်တဲအိၣ်ဒီးတၢ်ဝဲဒၣ်ပျီဖးလဲၢ်ဂ့ၤန့ၣ်တဘ့ၣ်နၤ, ပှၤကညီလၢဝ့ၢ်ခီၣ်ဃၢၤနာ်က့သ့ၣ်ဂ့ၤဒီး ကဘၣ်ဟဲဖဲပျီဖးလဲၢ်တဘ့ၣ်န့ၣ်ယံၤလီၤ. ပှၤနီၤတဘျီန့ၣ် အဝဲသ့ၣ်သ့ၣ်ခံဒုၣ်နီၤ လဲၤလဲၤတိၢ်နီၣ်သးဖဲပျီပူၤန့ၣ်နီၤ, ပှၤတဘျီညါကတဲာ်ကတီၤသးဒီးချံဒီးပျၢ်ဒီးဘီဒီးနၤဒီးဃ့ဒီးကွၢ်ကလၢ်သုနီၤ, တဂၤလၢတၢ်သ့တၢ်ဘၣ်အိၣ်န့ၣ်နီၤ, တဂၤတၢ်စုကဝဲၤအိၣ်န့ၣ် ဂ့ၤဧါတဂ့ၤဧါဒီး ခွးကွၢ်စၢၤသုနီၤ. ပှၤနီၤတဘျီန့ၣ် အဝဲသ့ၣ်သ့ၣ်ခံဒုၣ်န့ၣ်နီၤ ဒၢလံနၤ ပှၤအူဒီးကွဲးတီဒီးတီဒီးကျိၣ်ဝံၤန့ၣ် ပှၤကွဲးဒၢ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 နီၤ, လၢကျီဆၢကျီ လၢခးဆၢကျး လၢခးပၢၤဆၢခးပၢၤဝဲတစဲးဆၢဝဲတစဲးလၢနၤနီၤ. ပှၤဒၢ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  ပှၤနီၤ တၢ်တဲဒၣ်ကစီၤပၤလၢဟဲ အဝဲဒၣ်ဟဲတဝ့ၢ်န့ၣ်ဘၣ်ဒီးမၤသးအဂံၢ်ဘါစၢ်တစဲးဝဲနၤနီၤ. ပှၤဟဲဒုးအီၤလၢန့ၣ်တဝ့ၢ်န့ၣ်မၤသးဆူၣ်တစဲးဝဲနၤ. ပှၤကျီတပှၢ်တၢၢ်ဒုးတပှၢ်တၢၢ်နၤ ပှၤကစီၤပၤဒီး ပှၤကွၢ်တၢ်ပျဲၢ်လီၤစှၤလီၤစှၤတၢ်လံနီၤ, ပှၤမံၤမ့ၢ်ဒီး ကဘၣ်ထွဲလီၢ်ခံလီၤ ကဘၣ်ဝဲဆိးလီၢ်ခံလီၤ. မ့ၢ်တဆိးလီၢ်ခံဘၣ်ဒီးဘၣ်ဒီးအံၤဒီး သံလၢာ်နၤ. ကဲ မိၢ်ဆံမါယၤသ့ၣ်ဧၢ ဆိးခံ ဆိးခံဒိနၤ. ပှၤနီၤတဘျီန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤစံၣ်ဒီးလီၢ်ခံလံနီၤ, ဟဲက့ၤစံၣ်ဒီးဟဲက့ၤစံၣ် ဟဲက့ၤစံၣ်ဒီးဟဲက့ၤစံၣ်နၤ, ပှၤဟဲက့ၤစံၣ် ဟဲက့ၤစံၣ် ဟဲက့ၤစံၣ် ပှၤ ပူၤဖျဲးကဒါဂၤ 30 ဒီး 31 ဂၤဒီးကစီၤပၤန့ၣ်နီၤ. ပှၤမ့ၢ်လီၢ်ခံသ့ၣ်တဖၣ်န့ၣ်နီၤ အပျဲၢ်အဘီၣ်ဖဲသံတဂ့ၤတဘၣ်သ့ၣ်န့ၣ် ပှၤစဲက့ၤ ပှၤမၤသံကၠီနၤ. ပှၤတဘျီန့ၣ် အဝဲသ့ၣ်ဟဲက့ၤလံနီၤ, ဟဲက့ၤ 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 တုၤဖဲပှၤဖးဒိၣ်ဘ့ၣ်ပူၤန့ၣ် ပှၤပကတဲမး အိၣ်ဘှံးအိၣ်သါလၢနၤနီၤ, ဆ့ၣ်နီၤကသးမၤတဂၤ တဂၤတဂၤ ဖဲထံဖိကျိပၤန့ၣ် ဆ့ၣ်နီၤတဲသကိးန့ၣ်န့ၣ် ပှၤနီၤ ကစီၤပၤဆိ မ့ၢ်ပှၤဖှဲးန့ၣ်ဆူၣ်ရၤလဲၣ်နၤနီၤ, ဒ်သိးလၢညါဒ်သးဒုးဒၣ်ဒ် ပှၤသးဒုးဒၣ်ဒ် အါတက့ၢ်လၢသးနၢၤန့ၣ်လီၤ, သးစိဒ်အိၣ်စိတဘျီတခီနၤနၤ, ပှၤမ့ၢ်ပှၤဒိၣ်ဆူၣ်ရၤမးနၤနၤ, ပှၤ တသံဘၣ်ကတၢၢ်က့ၤက့လီၤနီၤ. ကဲ မိၤဆံမၤသ့ၣ်လီၤဘဲလီၤမၤဒွး မံၤမံၤဃုအီၣ်ဒ့ၣ်ဖိညၣ်ဖိဒံး, ပှၤဖဲထံဖိကျိမ့ၢ်ဟးဖုအီၣ်ဒ့ၣ်ဖိညၣ်ဖိ အကၢၣ်ဒီးလၢၢ်ကၢၣ်ဒီးလ့ ကၢၣ်အီၣ်ဆွဲကၢၣ်တဒီးနီၤ. ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် ဖီအီၣ်တ့ၤလီၤအီၣ်မ့ၤအီထံဝံၤလီၤကဲ ဖျိးထီၣ်ဝဲဒၣ် ပှၤပဒိးပဒ့ၣ်မၤတၢ်ယဲနၤဧၢ. တဘျီန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤလီၤနၤ, ဟဲက့ၤ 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 တလၢဖဲပှၢ်ဖးဒိၣ်မ့ၢ်န့ၣ် တကုာ်လဲၣ်, တကၠိဖိန့ၣ်လူၤတၢ်လီၢ်ခံန့ၣ် ပှၤကိးပသူကၠိထီၣ်ဒီးနၤဧၢ, ပှၤကိးကၠီဝဲ, ကၠီဘၣ်, အိၣ်ခိး, အိၣ်ခိး အိၣ်ခိး, ပှၤ ကိးကၠီပာ်ကွၢ်, နမ့ၢ်တဂၤကိးဒီးတၢ်တဂၤလဲၣ်နၤနီၤ, ကွၢ်ဒီးသးခ့သးပှၤသ့ၣ်တဖၣ်ဒီးဟဲက့ၤလၢာ်ဒံးဒီးအဂၤသးဆံ မ့ၢ်ပအိၣ်တီၢ်လီၤလၢခံန့ၣ်မတဂၤလဲၣ်နၤ. တဘျီန့ၣ် ပှၤကစီၤပၤကွၢ်လီၤက့ၤထံလၢဖုသးပှၢ်တဂၤန့ၣ်နီၤ, ပှၤဖုသးပှၢ်တဂၤန့ၣ် ခီသးဃံဆူၣ်ဝါခါဆူၣ်ဝါနီၤ, ဝါဒီစိဒီးမဲာ်တူၢ်လၢကၠီနီၤနီၤ. ကစီၤပၤဟဲက့ၤဂုာ်လီၤလီၢ်ခံတကုာ်လီၤဒီး ဖျိးတၢ်တဲအီၤဖု, မ့ၢ်နကိးသးမ့ၢ်ဘၣ်ဒီးမ့ၢ်မံၤယၤတဲဝဲဒၣ်, မ့ၢ်နသ့ၣ်ညါသ့ၣ်ခိးသးယံၤအီၤ တၢ်လံၤဖိဒိၣ်ဒၣ် မ့ၢ်သ့ၣ်ညါသ့ၣ်ခိးဒီး ပဝဲဒၣ်ဖုဒုးတဲလီၤတံၢ်နၤတသ့ဘၣ်. အဃိန့ၣ် ဖုဒုးကွၢ်လၢနၤန့ၣ်ပှၤ နတၢ်ဒုးတၢ်ယၤတဘျီညါဒီး ပှၤနတၢ်ဂံၢ်တၢ်ဘါစၢ်တၢ်မၤ နဒုးဝဲညီတနၢၤဘၣ် တၢ်တဲအီၤ. ပှၤတဘျီန့ၣ် ကစီၤပၤန့ၣ် ဝဲကၠီၣ်ထံမၤသးယဲန့ၣ် မ့ၢ်ဖုသးပှၢ်တဂၤလဲၤသ့ၣ်ညါဝဲယဲလဲၣ်နၤ သးဒုးတၢ်စိန့ၣ်ဒီး ကဲဖု, ဒီးနလဲၤသ့ၣ်ညါလၢကျဲဒ်လဲၣ် သးဒုးတၢ်စိန့ၣ် တၢ်တဲအီၤ. ဒုးတၢ်စိဒီး ဖုဒုးလဲၤသ့ၣ်ညါလၢကျဲဒ်လဲၣ်ဒီး တလိၣ်ကးဘၣ် တၢ်တဲအီၤ. တမံၤတမံၤန့ၣ် လၢခံလၢလာ်ဂ့ၤန့ၣ်နီၤ နအဲၣ်ဒိးဒုးတၢ်နၢၤယၤ, နမ့ၢ်ဒုးတဘျီဘျီဒီးနၢၤခံဘျီဘျီနၢၤန့ၣ် နအဲၣ်ဒိးဒုးနဒုးတၢ်နၢၤယၤ တၢ်တဲအီၤ. ပှၤဝဲဆိကမိၣ်နၤကလံၤကျါ အပှၤဖု အဲၣ်ဒိးနၢၤဒုးအဲၣ်ဒိးနၢၤဝဲသ့ တဲဝဲ ဘၣ်မၤယလီၤတဲဝဲဒၣ်, နကဟ့ၣ်ကူၣ်ဟ့ၣ်ဖးသး နကတၢၣ်ပီၣ်တၢၣ်ပီလီၤသးတၢ်ဂ့ၢ်တၢ်ကျိၤ နကမၤစၢၤသးန့ၣ် တၢ်တဲအီၤ. ကဲ, တၢ်မၤစၢၤဒုးဖုကမၤစၢၤနၤဒၣ်ဝဲနီၤ, လၢခံလၢလာ်နမ့ၢ်လဲၤဒုးတၢ်န့ၣ် နနၢထီဘိလီၤ. အဃိန့ၣ် ဘၣ်ဆၣ်သနာ်က့ဒီး ဖုတလိၣ်ဘၣ်တၢ်တမံၤလီၤ, မ့ၢ်နဟ့ၣ်ဒုးဖုကကဲတၢ်တဲအီၤ. ဝဲနီၤ ကစီၤပၤဆိကမိၣ်နၤ အဟ့ၣ်ကဲဝဲသ့နၤ, ဆိကမိၣ်သးဝဲကျိၣ်ဖိစ့ဖိတၢ်မျၢ်ပျဲဒုးဘၣ်နီတမံၤဝဲလဲၣ်, ကဲလၢကၠီၤလိၣ်ကၠီၤပၤဒီးတၢ်ထူးတၢ်တီၤ လၢဘီဒီးမုၢ်ဒီဒူၣ်ဒီထၢဒီး အါလၢဖုတဲဝဲ တဘၣ်နီတမံၤဘၣ်တဲဝဲဒၣ်. ကိးထီၣ်တၢ်လၢနလိၣ်ဘၣ်န့ၣ် သးကဃုဒုးနၤခဲလၢာ်လီၤတဲဝဲဒၣ်, သးတၢ်မ့ၢ်တအိၣ်ဘၣ်ဘၣ်ဆၣ်သနာ်က့ဒီး သးကဃုနၤတုၤလၢဘၣ်လီၤတဲဝဲဒၣ်. အပှၤနတၢ်န့ၣ်အိၣ်ဝဲဖုလံတဲဝဲဒၣ်, နတၢ်န့ၣ်အိၣ်ပာ်စၢၤလံ, တၢ်မၤဒုးနမ့ၢ်ဟ့ၣ်သးဒီး သးကမၤစၢၤနၤ ဘၣ်ဃးတၢ်ဒုးတၢ်ယၤတကပၤန့ၣ်. အါလၢဖုတလိၣ်ဘၣ်တဲဝဲဒၣ်, သးဒုးတၢ်မ့ၢ်နၢၤန့ၣ်ဘၣ်လီၤ, ကွၢ်လၢနကဃ့န့ၣ် သးဟ့ၣ်လီၤနၤခဲလၢာ်လီၤ တၢ်တဲအီၤ. ကဲ တမံၤတမံၤန့ၣ်နီၤ လဲၤဃ့ဘူၣ်ပရၤန့ၣ် ပှၤတဒူၣ်န့ၣ်တဖှဲးဒီး ပှၤတဖှဲးန့ၣ်နီတဘျီဒီး တၢ်တဲအီၤ. မ့ၢ်တဘျီညါအံၤဒ်န့ၣ် မၤတၢ်တနၢၤလၢၤဘၣ်ဖုလံတဲဝဲ. ပှၤတၢၢ်လၢဖု ပှၤတၢၢ်လၢနၤ. ကဲ တမံၤတမံၤန့ၣ် အဖုန့ၣ်မၤလၢပကတဲမး တၢ်အူတၢ်ပီတၢ်စိကမီၤအိၣ်က့ၤအသး. တဘျီန့ၣ်နီၤ ကစီၤပၤန့ၣ်ဟဲက့ၤဝဲန့ၣ်နီၤ, ကစီၤပၤန့ၣ်ဟဲက့ၤလီၤကွၢ်လီၤလီၢ်ခံဒီး ဖုသးပှၢ်န့ၣ်တၢ်လီၤမၢ်. ဖုသးပှၢ်န့ၣ် ကဲဝဲမ့ၢ်ထံကစၢ်ကီၢ်ကစၢ် တကျိၤယံၢ်ဘၣ်ဒီးပှၤတဂၤန့ၣ် ဘၣ်ဃးတၢ်စိတၢ်ကမီၤအိၣ်န့ၣ်နီၤ. ပှၤကစီၤပၤဒီးဟဲက့ၤခွဲးတၢ်သလံ ဟဲက့ၤစံယိဒီးအခ့အပှၤပျဲၢ်ဘိမူက့မးယၤသ့နီၤ. ပှၤတဘျီန့ၣ် ဝဲကတဲာ်ကတီၤသဲလိာ်ထီၣ်သးလံ ဒီးဃဲဒီးကွၢ်ဒီးဘီဒီးနးဒီးချံဒီးပျၢ်ကျါန့ၣ် ကွၢ်တၢ်သ့ၣ်တဖၣ်န့ၣ်နီၤ ပျဲၢ်ဒုးကတဲာ်ကတီၤသးဒုးဝံၤလၢာ်လံနီၤ. ကဲတဘျီန့ၣ် အဝဲဆၢလံာ်ဆၢလၢလံနီၤ, ဆၢလံာ်ဆၢလၢ ကဲတဘျီညါဒုးနီၤ လၢညါတဘျီသးဒုးဒီးသးစိနီၤ, ပကဒုးသးနီတဘျီဒီး ဒုးတၢ်တဘျီညါအံၤန့ၣ် မ့ၢ်စိဒုးနီၤ မ့ၢ်ဘၣ်ဃးလၢတၢ်ထူးတၢ်တီၤဒီးဟံးကၠီလီၤတၢ်တဲအီၤ. ပှၤဆၢလံာ်ဆၢလၢသ့ၣ်မုၢ်နံၤဖးမုၢ်သီဝံၤလီၤလံနီၤ, ပှၤပှဲၤထီၣ်ကဒီးနွံလီၤဒ်လဲၤတၢ်လံနီၤ, သုးမုၢ်သံၣ်မီၤန့ၣ် ဒီဒူၣ်န့ၣ်တဘျီညါ လဲၤဒီဂီၢ်လီၤနီၤ. ပှၤနလဲၤလီၤတုၤဖဲပျီဖးလဲၢ်ဖဲန့ၣ် ပှၤလၢန့ၣ်တဒူၣ်န့ၣ် ပှၤလၢညါတဘျီန့ၣ် ဒုးတနၢၤန့ၣ် နဟဲစးပၠးနီတဘျီလီၤသ့နီၤ ဆိကမိၣ်ဝဲ. ပှၤတဘျီန့ၣ်ဒုးလံနီၤ, ဒုးလံနီၤ, ပှၤနၤခံခူၣ်ယၤခံခူၣ်နၤ ဒုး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  မုၢ်ဘၣ်လီၤန့ၣ် ပှၤလၢန့ၣ်တဖှဲးန့ၣ် မၤတပျဲၢ်နၤ တအံၤတပှၢ်တၢ်န့ၣ် ပှၤဖျီၣ်ခံကဲထီၣ်စ့ၢ်ကီးလၢနၤ. တအံၤတပှၢ်န့ၣ် ကွၢ်လီၢ်ခံတချုးနၤ စံၣ်တလ့ၣ်နၤ စံၣ်တိၤရံယၤ စံၣ်တိၤရံနၤ တအံၤတပှၢ်တၢ်န့ၣ် ကွၢ်လီၢ်ခံတချုးနၤ ပှၤကစီၤပၤဒုးနၢၤလံ တဘျီညါန့ၣ် ပှၤသူၣ်ခုသးခုနၤ. သူၣ်ခုသးခုတဘျီညါဒ်ဘၣ်ပီနၤ, ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤလံနၤ, ဟဲက့ၤတုၤဒီးလၢအခူအဝဲၢ်လီၤနၤ, ပှၤတဘျီန့ၣ် အဝဲသ့ၣ်န့ၣ် ဒိလီၤကျီၢ် ဒိလီၤထီ ဒိလီၤပနၢ်လံနၤ, ပှၤအီၣ်ပယီၤပှဲၤသ့ တၢ်ဒုးတၢ်ယၤတဘျီညါအံၤနၤဒီး ပှၤအဝဲသ့ၣ်အီၣ်ပယီၤပှဲၤဝဲဝံၤလီၤနၤ, ပှၤ မုၢ်ဝါထီၣ်ကဒီးတဂီၤလံနၤ. မုၢ်ဝါထီၣ်ကဒီးလီၤဒီး ဖုသးပှၢ်န့ၣ် ဟဲဖျါထီၣ်ပူၤညါနၤ, ဟဲတုၤဝဲနုၢ်မဲာ်ညါလီၤ တၢ်ဟဲဝဲနုာ်ဝဲဟ့ၣ်ပူၤနၤ, ပှၤတဘျီန့ၣ် ကစီၤပၤဒီးထံၣ်ဒီးဖုသးပှၢ်န့ၣ်နီၤ စံးဘျုးစံးဖှိၣ်ဝဲဘါလီၤဝဲကသ့မးနီၤ. ကဲဖုဧၢ, တၢ်ဘျုးတဆံဘၣ်တဲဝဲဒၣ်, တဘျီညါန့ၣ် မ့တမ့ၢ်လၢနဃီဒီးသးဒုးတၢ်တနၢၤဘၣ်, တၢ်တဲပှၤပှၤလၢန့ၣ်သ့ၣ်တဖၣ်န့ၣ် အဂံၢ်အဘါဆူၣ်ဒ့န့ၢ်သးဒံးတဲဝဲ, အပှၤနီၣ်ဂံၢ်ဒီးအါကဲတဲဝဲဒၣ်. ကဲ မံၤမံၤဒီး တၢ်လၢနလိၣ်ဘၣ်န့ၣ် ကဲတဲပၠးထံ တၢ်တဲအီၤ. ကဲ ဖုလံၤဧၢနီၤ, ဖုဒုးဟဲလၢနအိၣ်န့ၣ်နီၤ သးဖုဒုးကဟဲဟံးက့ၤဝဲတၢ်အၢၣ်လီၤလၢနအၢၣ်လီၤသးသ့ၣ်တဖၣ်န့ၣ် ဒ့ကမၣ်အိၣ်ဒီးဖုန့ၣ် တၢ်တဲအီၤ. ဖုဒုးဘၣ်နီတမံၤလဲၣ်တၢ် ကဲ ကိးထီၣ်ပၠး မ့ၢ်တၢ်ထူးတၢ်တီၤတၢ်မျၢ်ပျဲၢ်ကျိၣ်ဖိစ့ဖိဧါ မ့ၢ်နီၤကျိၣ်ဖိပနၢ်ဖိဟီၣ်ခိၣ်လီၢ်ဘၣ်ဃးဟံၣ်ကျိၣ်ကျိၤသွါ ကဲ ကိးထီၣ်ပၠး တၢ်လၢနကိးထီၣ်တၢ်န့ၣ်သးကဟ့ၣ်လီၤတၢ်လီၤ တၢ်တဲအီၤ. ဖုသးပှၢ်နံၤအီၤကမူၣ် ကမူၣ်မူၣ်နၤ တဘျီဒ်ဖုသးပှၢ်တဲအီၤ ကဲ ဖုလံၤဧၢ ကနၣ်မ့ၢ်ထံတၢ်တဲအီၤ မ့ၢ်ဘၣ်ဃးနၤလၢဖုအဂီၢ်န့ၣ် ဘၣ်ဃးလၢကျိၣ်ဖိစ့ဖိမ့ၢ်ဂ့ၤ တၢ်ထူးတၢ်တီၤသ့ၣ်မ့ၢ်ဂ့ၤ တၢ်မျၢ်ပျဲၢ်သ့ၣ်မ့ၢ်ဂ့ၤ ဘၣ်ဃးလၢတၢ်လုၢ်ဒိၣ်ပှ့ၤဒိၣ်သ့ၣ်မ့ၢ်ဂ့ၤန့ၣ် ဖုတလီၤကီတၢ်နီတမံၤ နနုာ်ထီပြးသးနလီၢ်လၤ နသုးသ့ၣ်လၤကပီၤသ့ၣ်တဖၣ်န့ၣ် ဖုတလီၤကီတၢ်နီတမံၤဘၣ် တၢ်တဲအီၤဖုဒ် ဒီး တလီၤကီတၢ်နီတမံၤဒီး နလိၣ်ဘၣ်ဒီးမနုၤလဲၣ်နၤဖု နကဲတဲပၠးဒ် ကဲ သးဟဲန့ၣ်ဒီး သးတလိၣ်ဘၣ်တၢ်နီတမံၤဘၣ် သးလိၣ်နဖိမုၣ်တဂၤန့ၣ်လီၤ တၢ်တဲအီၤ နကဘၣ်ဟ့ၣ်လီၤသးနဖိမုၣ်တဂၤန့ၣ်. စီၤပၤန့ၣ် ဝဲယံၢ်လီၤမၤတုၤဘၣ်ထံကရီ ဒီးဖု ဒီးနလၢတၢ်ဂုၤတၢ်ဂၤ နတလိၣ်ဘၣ်ယၤဖုတဲဝဲဒၣ် ဒီးလ့ဒီးပဖိမုၣ်အိၣ်ဒီးတဂၤက့ဒီး အိၣ်နံၣ် 10 ဒံးလီၤတဲဝဲဒၣ်. အအံၤဒီးပမ့ၢ်ဟ့ၣ်လီၤနၤလၢပဖိလီၤဝဲလဲၣ်နၤ ပသးခိၣ်မ့ၢ်အိၣ်ထီၣ်တဂၤလီၤဒီး တၢ်တဲအီၤ. အဃိမ့မ့ၢ်လၢအဂုၤအဂၤမး တလီၤကီယၤဖု တလီၤကီဖုယ့ ဘၣ်မနုၤဃိနၤဒ်နအၢၣ်လီၤဖုလံ. အဒ်နမ့ၢ်နမၤလၢပှဲၤဝဲန့ၣ် နခူနဝ့ၢ်ဒီး ဖဲတၢ် 7 သီတီၢ်ပူၤဒီး နတၢ်ကလီၤပှီၢ်ဟးဂီၤလၢကၠီလီၤ တၢ်တဲအီၤ. ဝဲတဘျီန့ၣ် ကစီၤပၤန့ၣ် မဲာ်သၣ်လီၤဝါလၢကၠီဒီး ကဲ တဘျီဒ်နၤ ကစီၤပၤတဲ ကဲဖုမံၤမ့ၢ်အိၣ်ခိးကၠိပှၤ သးက့ၤတဲပၠးကသးမၤထံ တၢ်တဲအီၤ ပှၤက့ၤက့ၤတုၤဝဲမးလီၤ ကဲပိာ်မုၣ်ပှၢ်ဧၢ တဲဝဲဒၣ် အံၤဒ်သးကတဲနၤတၢ်ဂ့ၢ်တၢ်ကျိၤတမံၤဒီး ပာ်နသးမ့ၢ်မုာ်နီၤ တၢ်တဲအီၤ တဘျီလၢသူၣ်ဖှီၣ်သးဖှီၣ်တဂ့ၤ. အအံၤန့ၣ်နီၤ ဘၣ်ဃးလၢဖုသးပှၢ်တဂၤန့ၣ်နီၤ မၤဘျုးမၤဖှိၣ်ဝဲနီၤ မၤစၢၤဝဲလၢဘၣ်ဃးလၢတၢ်ဒုးတၢ်ယၤတဘျီလၢ်လၢ်သ့ၣ်န့ၣ် ပကနၢၤထီဘိလီၤ. အဃိန့ၣ် သးအၢၣ်လီၤအီလီၤလၢသးကဟ့ၣ်အီၤတၢ်လၢအလိၣ်ဘၣ် တဲဝဲဒၣ်. ဘၣ်ဆၣ်သနာ်က့ဒီး ဘၣ်ဃးလၢတၢ်ထူးတၢ်တီၤတၢ်မၤပျဲၢ်တၢ်သ့ၣ်တဖၣ်န့ၣ်ဒီး ဘီမုၢ်သ့ၣ်တဖၣ်ဒီး တလီၤကီဘၣ်, လီၤကီထဲပဖိမုၣ်တဂၤအံၤလီၤ တၢ်တဲအီၤ. တဘျီဒီးအမါဒီးတဲဒီး ပဖုပှၢ်ဒီးလၢအဂုၤအဂၤမး တလီၤကီယၤ, တလီၤကီဘၣ်ဒီးသးသံကွၢ်ဝံၤလၢတၢ်တလီၤကီဘၣ်, တၢ်လီၤကီဒီးသးဖိမုၣ်တဂၤအံၤလီၤဒီးတၢ်တဲအီၤ. ဝဲဒီးမၤဒီးကလဲၣ်ဒီး ပဖိမုၣ်အိၣ်ဒီးတဂၤဒီးအမါတဲအီၤ, သ့ၣ်ညါဘၣ် ပဖုမုၣ်ပှၢ်ဧၢ တဲဝဲဒၣ် တၢ်အိၣ်တဂၤန့ၣ်သ့ၣ်မၤတဘၣ်လၢၤဘၣ်, တၢ်အၢၣ်လီၤဒီးတၢ်လၢကစီၤပၤမ့ၢ်တၢ်ကတိၤတထံၣ်ဒီးတထံၣ်လီၤနၤနီၤ. တဘျီဝဲသ့ၣ်ဒီမါဝၤခံဂၤန့ၣ် ဟဲထီၣ်ဝဲလၢဝဲဒၣ် ဖုသးပှၢ်တအိၣ်နီၤ ဟဲထီၣ်ကွဲးလၢအဖိမုၣ်တဂၤန့ၣ်နီၤ. တဘျီဖုသးပှၢ်န့ၣ် ကွၢ်လီၤဝဲနံၤကမူၣ်ကမူၣ်ကမူၣ် ကဲ ဖုလံၤဧၢနီၤ, တမံၤတမံၤအံၤန့ၣ် နဖိမုၣ်န့ၣ် ခးအိၣ်ဒီးနံၣ် 10 တဲဝဲဒၣ်, ဘၣ်ဆၣ်သနာ်က့ဂ့ၤန့ၣ်နီၤ သးကက့ၤကွၢ်ဖိဟီဒ်န့ၣ် တမ့ၢ်လၢသးကက့ၤကွၢ်တစိၤသးဘၣ်နီၤ, သးက့ၤကွၢ်မ့ၢ်ပှဲၤထီၣ် 7 နံၣ်နီၤ, မ့ၢ်ပှဲၤထီၣ်အသးနံၣ်မ့ၢ်ပှဲၤထီၣ်ဝဲ 17 နံၣ်န့ၣ် နလဲၤဟံးက့ၤသ့လီၤတၢ်တဲအီၤ. ကွၢ်, တဘျီန့ၣ်ကစီၤပၤန့ၣ်သူၣ်ခုသးခုသ့ဒီးဖိမါ ပှၤမ့ၢ်လဲၤနၤဖုတဲဝဲဒၣ်, မ့ၢ်ပှဲၤထီၣ် 7 နံၣ်လဲၤဟံးက့ၤန့ၣ်လၢ် လဲၤဟံးက့ၤန့ၣ်ဒ်လဲၤဟံးက့ၤန့ၣ် ဖုက့ၤ ဘၣ်ဆၣ်သနာ်က့ဒီး တၢ်လၢတၢ်ဝံၣ်န့ၣ်အိၣ်လၢတၢ်ကီပူၤလီၤ တၢ်တဲအီၤ. အဃိနမ့ၢ်လဲၤန့ၣ် တၢ်ကီတၢ်ခဲလၢကျဲဒ်အိၣ်တၢ်တဘျုးတီၤညါ တၢ်အၢတၢ်သီတၢ်သံတၢ်ပှၢ်အိၣ်လီၤ. တမ့ၢ်နလဲၤဖြီဖြီနလဲၤဟံးန့ၢ်ဒီးတန့ၢ်ဘၣ် တၢ်တဲအီၤ. အဃိန့ၣ်ကဲ ဖုဒုးတဲအါတဲစှၤလၢၤဘၣ် ဖုဒုးတၢ်ဆၢကတီၢ်တအိၣ်လၢၤဘၣ်နီၤ ဖုဒုးကက့ၤကွဲးတၢ်လံၤမုၣ်ဖိထီၣ်လီၤ တၢ်တဲအီၤ. ပှၤဘျီန့ၣ် ဖုသးပှၢ်န့ၣ် ကွဲးထီၣ်တၢ်လံၤ ကစီၤပၤဖိမုၣ်ထီၣ်န့ၣ် ကစီၤပၤမုၣ်န့ၣ်မၤတဘၣ် ပျးထီၣ်ဝဲ ပဝဲဒၣ်ဖုသးပှၢ်န့ၣ် ခံဒီးက့ၣ်ဒီးလိၤန့ၣ်လွဲၢ်က့ၤ က့ၤက့ၤက့ၤ ဖဲပှၢ်ကတီၢ်တက့ၤဒီးလီၤမၢ်န့ၣ်နီၤ. လီၤမၢ်န့ၣ် ပှၤမ့မ့ၢ်လၢဖုသးပှၢ်န့ၣ် က့ၤလၢပှၢ်မုၢ်သီထိလၢဟီၣ်ဃၢၤတဘ့ၣ်နီၤ, ပှၢ်မုၢ်သီဖိန့ၣ် တၢ်လီၤဆူလဲၤလဲၤယလီၤ. ဖဲပှၢ်မုၢ်သီထိခၢၣ်သးန့ၣ် အိၣ်လီၤလ့ဖးဒိၣ်ဝဲဖျၢၣ်နၤ, လၢဖးဒိၣ်ဖးသူလၢန့ၣ် က့ၤပာ်ဝဲဒၣ်ကစီၤပၤဖိမုၣ်လုၢ်န့ၣ်နီၤ. ဖဲကစီၤပၤဖိမုၣ်လ့ခီၣ်ထံး ပဝဲဒၣ်လ့ကိၣ်ပူၤတတီၤန့ၣ် ပှၤဖဲအခိၣ်ဃၢၤန့ၣ် တၢ်ဝံတၢ်နါ ပကတဲမး ဘၣ်ဃးဒီးတၢ်အၢတၢ်သီတၢ်ဒူတၢ်ကိးသ့ၣ်တဖၣ်န့ၣ် ခိးဝးဝးလီၤ နွံကထၢဝးဝးလီၤနီၤ. ပှၤ မ့မ့ၢ်လၢကစီၤပၤတၢ်မးန့ၣ် ပှၤတၢ်ဆိကမိၣ်အါထီၣ်ဒီးလံနၤ တၢ်ဖိမုၣ်အိၣ်ဒီးတဂၤ ဒီးတၢ်အဲၣ်မးလီၤကစိၣ်လီၤကစဲ အဲၣ်ဖုလဲၤဖုသူမးဒီး ကွၢ်တၢ်ဒိၣ်ထီၣ်န့ၢ်နံၣ် 10 လံဒီး ပှၤကွဲးဒီးတၢ်ဒီးမၤတဘၣ်ဘၣ်နၤ, တမံၤတမံၤဖဲတၢ် 7 နံၣ်အတီၢ်ပူၤဒီး တၢ်ဆၢကတီၢ်အိၣ်ဒံးတစဲးဝဲဒၣ် အိၣ်ဒုးအိၣ်ဖးအါညါ, သးကဘၣ်ဃုကျဲဘိဘိ သးကဘၣ်ကိးအါထီၣ်သုးဘုသံဘိ ပှၤကညီလၢအိၣ်ဒီးတၢ်သ့တၢ်ဘၣ်, အဃိန့ၣ်ဒီး သးကမၢလဲၤဃုက့ၤဝဲဒၣ်သးဖိမုၣ်ဒီး လဲၤပိာ်ကၠိက့ၤသးဖိမုၣ်တဂၤန့ၣ်နီၤ. ဘၣ်ဆၣ်သနာ်က့န့ၣ် ပှၤ ဖဲတၢ် 7 နံၣ်အတီၢ်ပူၤန့ၣ် ပှၤတၢ်ဆၢကတီၢ်လဲၤတရံးသး တနံၤနံၤတသီသီ, တနံၤနံၤတသီသီ, တနံၤနံၤတလါလါနၤ. ပှၤ မ့မ့ၢ်ဘၣ်ဃးလၢကစီၤပၤလၢခူဝ့ၢ်လၢဃၣ်ဃၢၤန့ၣ် ဟဲဃ့ဒၢးဝဲကစီၤပၤတဂၤနီၤ. ပှၤ ကစီၤပၤနာ်က့ အါ ဘျီညါဒီး သ့ၣ်ညါဝဲဒၣ်လၢတၢ်ဆိတၢ်ကမီၤအိၣ်ဒီးလံ, ပှၤဒုးတနုာ်ဘၣ် မ့ၢ်ဘၣ်ဃးဒီးတၢ်ဒုးတၢ်ယၤတဖၣ်န့ၣ်, ပှၤဟဲတဝ့ၢ်ဝ့ၢ်ဒီးပှၤဒုးတနုာ်န့ၣ် ပှၤဟဲခံဝ့ၢ်ပှၤဒုးတနုာ် လၢမုၢ်ထီၣ်ဒီးဟဲဒုးမုၢ်နုာ် ဟဲဒုးကလံၤထံးကလံၤစိးနၤ ပှၤအိၣ်လၢခိၣ်ဃၢၤဝးဝး ပှၤဟဲဒုးဖှီၣ်န့ၣ်, ပှၤဒုးတနုာ်နၤ, ပှၤကစီၤပၤန့ၣ်ဝဲ နုာ်န့ၣ်နုာ်ထီပြးသးန့ၣ် ဒိၣ်ထီၣ်ဒိၣ်ထီၣ်ကွ့ၢ်ကွ့ၢ်လီၤ. အမံၤဟူသၣ်ဖျါထီၣ်လီၤနၤ, ဘၣ်ဃးလၢတၢ်ဒုးတၢ်ယၤန့ၣ် ပှၤဒုးတနုာ်နီတဂၤဘၣ်. ပှၤခူအဝ့ၢ်ဒီးဒိၣ်ထီၣ်က့ၤနၤ ကမျၢၢ်ဒီးအါထီၣ်ဝဲက့ၤနၤ, ပှၤတဘျီန့ၣ် တၢ်ဆၢကတီၢ်န့ၣ်လဲၤတရံးသး တနံၤဘၣ်တနံၤ, တနံၤဘၣ်တနံၤနၤဧၢနၤ, ပှၤ တၢ်တဲကဒီးဝဲဒၣ်နၤ လူၤ ကစီၤပၤတဝဲၢ်အနူၢ်ဃၢၤန့ၣ်နီၤ အိၣ်ထီၣ်ဒီးသဝီဖိတဖျၢၣ်ထီၣ်က့နီၤ. သဝီဖိတဖျၢၣ်တမ့ၢ်ဒိၣ်ဘၣ်ဒီး ဟံၣ်ခိၣ်ဒုးကအိၣ်ထီၣ်ဖဲန့ၣ် 10 ဘျဲၣ်ဘျဲၣ် ဖဲန့ၣ် 20 ဆူၣ်ဆူၣ်ကတၢၢ်လီၤနီၤ. ဖဲဟံၣ်ဖဲသဝီဖိတဖျၢၣ်န့ၣ်ပူၤန့ၣ် ပှၤအိၣ်ထီၣ်ဒီးပှၤဒီဖုလံၤခံဂၤက့နီၤ ဘၣ်ဃးလၢဖိၣ်ဃဲဒီးအဖုနီၤနီၤ. အဖုဒီးန့ၣ် ပကတဲမးလၢညါဒ်န့ၣ် ကွၢ်လုၢ်ဒိၣ်ထီၣ်ဝဲဒၣ်ဖိၣ်ဃဲန့ၣ်နီၤ. ကွၢ်လုၢ်ဒိၣ်ထီၣ်ဝဲအလံၤခွါဖိၣ်ဃဲတဂၤန့ၣ်န့ၣ် တၢ်အမါတအိၣ်လီၤ ယဲၢ်ဘၣ်နီၤ အဖံန့ၣ်သံလံ အမိၢ်ပၢ်သံလံနီၤ ဘၣ်ကွၢ်တၢ်နးနးချုးချုးဒီးဖိဒီးယၤနီၤ မၤလၢဂီၤအီၣ်လၢဟါ မၤလၢဟါအီၣ်လၢဂီၤလီၤ. တၢ်သူၣ်က့သးပှၢ်လၢညါဘီၣ်ခးဒီးဘီၣ်နီၤ ကဖံးကမၤကကဲဒံး ဘၣ်လၢသးပှၢ်ယၤလၢပှၤဖံးတၢ်မၤတၢ်တကဲဒီး လဲၤတူၢ်ငါယီၢ်န့ၢ်ပှၤဘုဧါ လဲၤကျီန့ၢ်ပှၤနီၣ်ဧါ မ့ၢ်ကလဲၤဒၢၣ်န့ၢ်ပှၤထံအမၤဝဲန့ၣ် ဟဲက့ၤလုၢ်ဒိၣ်ထီၣ်အလံၤခွါနီၤ. ဟဲလံက့ၤလုၢ်ဒိၣ်ထီၣ်ခွါတနံၤဘၣ်တနံၤ တလါဘၣ်တလါနၤဧၢနီၤ. ပှၤပမ့ၢ်တဲလၢဖုၣ်န့ၣ် ပှၤဖိၣ်ဃဲန့ၣ် ပကတဲနၤလိၣ်ဘီဘိဒီးဖိသၣ်ခွါထီၣ်လံတဘျီညါအံၤနီၤ. ဖိသၣ်ခွါထီၣ်တဘျီဒီး ပှၤတဘျီညါဒီး မ့မ့ၢ်လၢအဖုသးပှၢ်န့ၣ် ပှၤဆိးက့လီၤဒီး ကဲဖုလံၤဧၢ ဒ်အံၤဒုး ဖုဒုးသ့ၣ်ညါသးလံနီၤ ဖုဒုးအိၣ်မူတယံာ်လၢၤဘၣ်. ဖုတၢ်သးထီၣ်သးလီၤဒုးကကတၢၢ်လီၤနီၤ မ့မ့ၢ်ဒီးဖုဒုးပှၤ သ့ၣ်နကသ့ၣ်ဒုးမ့ၢ်တဘ့ၣ်ဘၣ် ဖုလံၤဒုးဒၣ် အံၤဒီးဖုဒုးကွၢ်လုၢ်ဒိၣ်ထီၣ်နၤဒီး ပှၤဒီးတၢ်အံၤအိၣ်လၢနၤဒီးအိၣ်တသ့လၢၤဘၣ် ဖုဒုးသးပှၢ်အိၣ်ဒီးလၢကသံလီၤ. တမံၤတမံၤဝဲအံးထွဲကွၢ်ထွဲနၤတအိၣ်ဘၣ်နီၤ ကဟုကယာ်လီၤနကစၢ်သးယဲ တၢ်တဲအီၤ ဖုတလိၣ်ဘၣ် တၢ်တဲအီၤတလိၣ်သူၣ်ကိၢ်သးဂီၤတဂ့ၤနီၤ မ့ၢ်က့ၤဒီးက့ၤမုာ်မုာ် တၢ်တဲအီၤတဘၣ်လိၣ်ဆိကမိၣ်ဆိကမးလီၢ်ခံဒီး သးနာ်က့သ့ၣ်သးဒိၣ်ပိာ်ခွါ ဘီခွါတုၤလံ တၢ်တဲအီၤ သးဖံးအီၣ်တၢ်မၤအီၣ်သ့လီၤ ဖုဒုးဒၣ်. ပှၢ်နၤဖုန့ၣ်မၢလီၤတၢ်ကတၢၢ်ဒီးအဖုန့ၣ်သံနီၤနီၤ ပှၢ်မ့မ့ၢ်လၢဖိၣ်ဃဲန့ၣ်အိၣ်ထီၣ်က့ၤတဂၤနီၤနီၤ ဖိၣ်ဃဲထီၣ်တဂၤန့ၣ် ပှၤဖိၣ်ဃဲဒၣ်မ့ၢ်ဒၣ်ပှၤကညီလၢ ပှၤသူၣ်ဆးသးဆး ပှၤသူၣ်ဂ့ၤသးဝါ ပှၤအိၣ်ဒီးတၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤ တၢ်သူၣ်စူၤသးစူၤနီၤ ဖိၣ်ဃဲတဂၤ ပှၤသးဂ့ၤမးနီၤ မၤအီၣ်ဝဲအဘု မၤအီၣ်ဝဲဖဲးအီၣ်ဝဲလၢဃုာ်တလီၢ်ဖိနၤ ဖဲးအီၣ်ဝဲဒၣ်န့ၣ် ပှၢ်တနံၤနံၤတသီသီ တနံၤနံၤတသီသီနီၤ ပှၢ်တၢ်ကၢၣ်တၢ်ကျူထီၣ်ကဒီးသးယဲနီၤ သးမ့ၢ်အိၣ်က့လဲၤလူၤဘၣ်ဒီး သးတၢ်လဲၤထီၣ်လဲၤထီတအိၣ်ဘၣ်ဧါနီၤ သးကဘၣ်ဟးတူၢ်ငါလၢတၢ်လီၢ်ယံၤနီတတီၤဖိနီၤ မ့ၢ်စ့ၢ်ကပျဲယါ တဘျီန့ၣ် ဖိၣ်ဃဲန့ၣ် ဝံထီၣ်လၢထၢၣ်ကညီပှၤထါန့ၢ်ဝဲတဖျၢၣ် အဖုထၢၣ်လီၢ်လံၤန့ၣ်တဖျၢၣ်နီၤ လၢပကတဲမးဆ့ကူဆ့ကၤဒုးတဘ့ၣ်လိၤလီၤ တဘျီန့ၣ်အဝဲ ဝံထီၣ်ထၢၣ်ဖိမီၤဖိတဖျီဝဲန့ၣ်နီၤ ပှၢ်ဖျီနီၤဝဲလွဲဒီးလွဲ လွဲဒီးလွဲ လွဲဒီးလွဲ တိၢ်ဒီးလၢပှၤသဝီဃၣ်ဃၢၤတဖျၢၣ်နီၤမ့ၢ်နီၤ သဝီဖးဒိၣ်ဖဲန့ၣ်တဖျၢၣ်နီၤ ပှၢ်သဝီဖးဒိၣ်တဖျၢၣ်န့ၣ်အပူၤန့ၣ်နီၤ သထ့ဒီးအိၣ် ပှၤဖှီၣ်ဖိယာ်ဖိဒီးအိၣ်သ့နီၤ ပှၢ်တဘျီန့ၣ်ဖိၣ်ဃဲန့ၣ်နီၤ လဲၤလီၤလဲၤလီၤတုၤလၢသဝီကပၤန့ၣ် ပှၢ်ပှၤစ့လီၢ်ကွဲလီၢ်နီၤ နီၤ ဒီးပှၤကညီလၢညါလၢပျၢၤဒီးအိၣ်တၢ်ပှၤထူဆံထူပှဲၤနီၤ ဘၣ်ဃးတၢ်ဖံးတၢ်မၤသ့ၣ်တဖၣ်န့ၣ်နီၤ တဘျီန့ၣ်ဖိၣ်ဃဲလဲၤလီၤတုၤလီၤ ပှၢ်ထံၣ်ဝဲလၢကီၤလၤတဂၤနီၤနီၤ ကိးဒီးဝဲဖါတံၢ် ဝဲဖါတံၢ် ပှၤဒ်ကီးကၠီဧၢ ဘၣ်လီၤဖိဒိၣ် ပှၢ်ကီၤလၤန့ၣ် တဲပှၤကညီထံဆါနၤဧၢ တမ့ၢ်ဘၣ် ဖါတံၢ်တဲဝဲဒၣ် သးဝဲဒၣ်န့ၣ် သးအိၣ်ဒီးလၢသဝီဃၣ်ဃၢၤန့ၣ် တၢ်တဲအီၤ အဃိန့ၣ် သးဟးဃုတၢ်ဖံးတၢ်မၤဖဲနဒူနသဝီတဖျၢၣ်အံၤ ဘၣ်ဃးလၢတၢ်ဖံးတၢ်မၤန့ၣ်တအိၣ်ယၤ တၢ်တဲအီၤ သးအဲၣ်ဒိးတူၢ်ငါန့ၣ်ထံ တၢ်ဖံးတၢ်မၤဒုး နကတူၢ်ငါအဂီၢ်ဒီးအိၣ်ဒီဒူၣ်နၤတံၤတဲ အဃိန့ၣ် တၢ်ဖံးတၢ်မၤလၢပှၤကွၢ်ကျီၢ်ဒီးအိၣ်က့ ပှၤပိာ်ဃဲၤပိာ်ကွၢ်ဒီးအိၣ်က့ သ့ဃုသ့မုၢ်ဝၣ်ဘိဒီးအိၣ်က့ ကဲအိၣ်သယံၤဒီးအိၣ်က့ ပှၤမၤပျီတၢ်အိၣ်က့ ပှၤတ့ဟံၣ်တ့ဃီဒီးအိၣ်က့ တၢ်ဖံးတၢ်မၤဒီးအိၣ်ဒီဒူၣ်ဒီးထဲညါ အိၣ်တၢ်မၤဒ်နဘၣ်သးမၤကလဲၤခါခါဒ်သ့ဒ်တယာ်တဘၣ်ဘၣ် လၢနၤမၤနအဲၣ်ဒိးမၤကလဲၤခါလီၤ ဖုတဲတံၤတဲ ဖိၣ်ဃဲန့ၣ် ကနၣ်ထီၣ်ယၤ အပှၤဘၣ်မၤလၢကွၢ်ကျီၢ်တခါဧၢနၤ မၤသးကဘီတကဲနၤ ဒီးတံၤမံၤန့ၣ် ဘၣ်ဃးလၢပှၤကွၢ်ကျီၢ်တခါန့ၣ် သးအဲၣ်ဒိးကွၢ်ကျီၢ်တထံၣ် တၢ်တဲအကျီၢ်န့ၣ်အိၣ်ဖးယၤယၤ သးသထ့တဂၤန့ၣ်ဒ်နၤ အကျီၢ်ဒုးတအိၣ်ဒီးအါထီၣ်န့ၣ်တီၤဘၣ်နၤ 20 20 ဘျဲၣ်ဘျဲၣ်လီၤ တၢ်တဲအီၤ ကဲနမ့ၢ်အဲၣ်ဒိးလဲၤကွၢ်ကျီၢ်ဒ်န့ၣ် ဖၠါသးခံ သးကလဲၤနဲၣ်ပၠးနၤ သထ့တဂၤန့ၣ်ဟံၣ်ဒီးတဲအီၤ လဲၤလၢပှၤထူးပှၤတီၤတဂၤဟံၣ်နီၤ တဘျီန့ၣ် ဖိၣ်ဃဲန့ၣ် ပၠးထွဲဖါတံၢ်ကီၤလၤတဂၤန့ၣ်ခံနီၤ အဝဲလဲၤလဲၤတုၤဝဲဒၣ်ဖဲသထ့န့ၣ်လီၤ ကဲ တၢ်တဲသထ့နၤ အံၤဒီးဖိသၣ်ဝဲတဂၤ ဒီးဖိသၣ်ဒီးအိၣ်လၢတၢ်လီၢ်တၢ်ကျဲန့ၣ်ဒီး သးသံကွၢ်သံဒိးဒီးမိၢ်ပၢ်တအိၣ်လၢၤဘၣ် ပုၢ်ဝဲၢ်တအိၣ်ဘၣ် ဖိၣ်ဃဲဆၢခိၣ်လီၤ အဃိဒီးအဲၣ်ဟဲလၢပဒူပတဝီဒီးအဲၣ်ဒိးတူၢ်ငါနီၤ အဲၣ်ဒိးန့ၢ်ဝဲကျိၣ်ဖိစ့ဖိ ဒီးကလုၢ်လီၤသးသမူန့ၣ် တၢ်တဲအီၤ မ့ၢ်အဃိန့ၣ် တၢ်ဖံးတၢ်မၤလၢလီၤဃိအိၣ်ဒီးက့ဧါ သးကွၢ်ဒီးနကျီၢ်သ့ၣ်တဖၣ်န့ၣ် ဘၣ်ယၤဝဲတကွၢ်နီၣ်ဝဲတဂၤတက့ၢ်ဘၣ် တၢ်တဲအီၤ ကီၤလၤန့ၣ် တၢ်သးဂ့ၤယနၤဧၢ တဘျီန့ၣ် ဖါတံၢ်နီၤ သထ့ပှၤထူးပှၤတီၤန့ၣ် ကွၢ်လီၤဝဲဒၣ်ဖိၣ်ဃဲန့ၣ် ဃဲ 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 တၢ်ဒိးပှၤကွၢ်တဒုကွၢ်ကျီၢ်တံၤဒဲးန့ၣ် ကွၢ်ဘၣ်တဘျီဘျီယၤ ကျီၢ်ဒုကွၢ်ဘၣ်နီတဘျီ ဖါတံၢ်တၢ် ပှၤဖှီၣ်ဖိယာ်ဖိဒီးကျီၢ်တအိၣ်ပနၢ်တအိၣ်တကွၢ်နီတဘျီဘၣ် ဘၣ်ဆၣ်သနာ်က့ သးဆိကမိၣ်သး သးမ့ၢ်ကွၢ်တဘျီခံဘျီန့ၣ် သးသ့ၣ်ညါဒ်လီၤသၢ ဒီးဘၣ်နီတမံၤလၢနကွၢ်မ့ၢ်တသ့န့ၣ်သ့ၣ် နကွၢ်တဘျီခံဘျီန့ၣ် တယာ်ဘၣ်လီၤတၢ်တၢ်တံၤဒဲး မုၢ်ဆ့ၣ်ဒီးဒုးတၢ်တဲခဲမုၢ်ဆ့ၣ်ဒုး နစးထီၣ်တၢ်ဖံးတၢ်မၤသ့လံနီၤ ပှၤ တဘျီဒုး ပမ့ၢ်တဲလၢဖုၣ်န့ၣ် မုၢ်ဝါထီၣ်ကဒီးတဂီၤလံနီၤ မုၢ်ဝါထီၣ်ကဒီးတဂီၤနီၤ ပှၤဖိၣ်ဃဲန့ၣ်နီၤ နီထီၣ်ဒီးကျီၢ်အဒု 20 ဘျဲၣ်န့ၣ် လဲၤထီၣ်ဖဲပှၤပှၢ်ကတီၢ်ထံးနီၤ ပှၤ လဲၤကွၢ်ကျီၢ်န့ၣ် တနံၤယဲၢ်ကဲ တနံၤယဲၢ်ကဲနီၤ ပှၤလဲၤကွၢ်ကျီၢ်န့ၣ် တလါဘၣ်တလါ တလါဘၣ်တလါ တလါဘၣ်တလါနီၤ ပှၤနံၤညါ ခွံလါလါ 10 လီၤသ့နီၤ တၢ်တဲဝဲဒၣ် ခွံလါလါ 10 လီၤန့ၣ် ပှၤနီၤ ယံာ်ထီၣ်ယံာ်ထီၣ်လီၤဒီး မ့ၢ်ဘၣ်ဃးလၢပှၤထူးပှၤတီၤတဂၤန့ၣ် အဝဲတပျဲဝဲဒၣ်ဖိၣ်ဃဲတဂၤန့ၣ် အမဲာ်ထံလီၤနီၤ. ဒွးထီၣ်လၢပှၤတဂၤဒီး ပှၤဖိၣ်ဃဲဆၢခိၣ်လီၤနီၤ ပှၤမိၢ်တအိၣ်ပှၤပၢ်တအိၣ် ဖိၣ်ဃဲလီၤမိၢ်ယဲဒီး သးမ့ၢ်တပျဲအီၣ်မ့ၤဒီး တမ့ၢ်မၤကီမၤခဲသးသ့ယဲဘၣ် အမိၢ်ပၢ်ဒီးကဲတၢၢ်သးတၢၢ်သးတသ့ဘၣ်. ပှၤတပျဲအီၣ်ဖိၣ်ဃဲမ့ၤလီၤနီၤ. ပှၤတပျဲအီၣ်ဖိၣ်ဃဲမ့ၤလီၤ ဖိၣ်ဃဲဒ်သးဘၣ်ဒိလံနီၤ. တၢ်ဟဲတူၢ်ငါဒီး ပတၢ်နာ်ချုးချုးလံဒီး ပှၤမၤနးဒီးကထၢထၢဒီးနီၤ. ပှၤမ့ၢ်ဘၣ်လၢယၤဒီး ယကွၢ်ကျီၢ်ဝဲ ယကွၢ်ကျီၢ်မ့ၢ်ဒီးနီၤ ပှၤဖိၣ်ဃဲန့ၣ်သးဂ့ၤလီၤ ဖိၣ်ဃဲန့ၣ်နီၤ. ဒွးထီၣ်ဒၣ်လၢမၤတၢ်ဂ့ၤန့ၣ် ထံၣ်ဘၣ်တၢ်ဂ့ၤလီၤနီၤ. ဘၣ်မနုၤအိၣ်ဒီးဖုၣ်န့ၣ်ဖုၣ်န့ၣ် သိၣ်လိဘၣ်ဃးလၢဖယါတယါ ဘၣ်ဃးတၢ်ဘူၣ်တၢ်ဘါတကပၤလီၤ. တၢ်သူၣ်က့ၣ်သးကါန့ၣ်တအိၣ်ဘၣ်ဖိၣ်ဃဲတဂၤန့ၣ်နီၤ အိၣ်လီၤတၢ်ဆီၣ်လီၤသး တၢ်တူၢ်ဆါသးန့ၢ်ဖိၣ်ဃဲန့ၣ် တအီၣ်ဘၣ်မ့ၤတအီၣ်ဘၣ်ထံဒီး တနံၤဘၣ်တနံၤ တနံၤဘၣ်တနံၤလီၤ အီၣ်ဝဲဒၣ်ထံတဘျီလၢလဲၤကွၢ်ကျီၢ်န့ၣ် ယံာ်ထီၣ် ယပှၤလဲၤတီလၢထံကျိဖးဒိၣ်တဘိနီၤ. ဝဲနီၤ လဲၤတီဝဲထံကျိဖးဒိၣ်တဘိန့ၣ် ပကတဲမးနဲသးသူမွဲကျိယဲနီၤ ထံကျိတဘိန့ၣ် ပှၤထံကျိတဘိနီၤဒ်န့ၣ် ကွၢ်လီၤဒ်န့ၣ် ပှၤဖိၣ်ဃဲန့ၣ် ကလဲၤကွၢ်ကျီၢ်လၢထံကျိဝၢ်ခီဒီးလဲၤကွၢ်ကျီၢ်တသ့ ဘၣ်မနုၤဖဲထံကျိဖးဒိၣ်တဘိန့ၣ် ကိးပူၤန့ၣ် ပှၤအိၣ်ဒီးသမါသ့ၣ်တဖၣ်န့ၣ်နီၤ ဒီဒူၣ်ဒီထၢဖဲထံကျိပူၤန့ၣ် မ့ၢ်လဲၤလီၤဒ်ဘၣ်ဒီးသမါအီၣ်လၢာ်နီၤ တမံၤမ့ၢ်မးတဘၣ်နီၤ ဘၣ်ကွၢ်ဝဲထံကၢၢ်နံၤလၢတကပၤန့ၣ်နီၤ ကွၢ်ဒီးယံာ်ဒီး ပှၤလီၤဘဲတလီၤဘဲယဲနီၤ တအီၣ်ဘၣ်မ့ၤတအီၣ်ဘၣ်ထံဒီး မၤတၢ်ကလဲၣ်နီၤ ဆိကမိၣ်ဆိကမိၣ်နီၤ ပှၤမံၤမ့ၢ်ဒီးကလဲၤဃုအီၣ်လၢဒ့ၣ်ဖိညၣ်ဖိတပဲာ်နီၤ တဘျီလၢဃၣ်ဝဲမၤလၢဝဲဒၣ်ပကတဲထံကျိဖးဒိၣ်အဒ့အကြၢ်ဖဲန့ၣ် အိၣ်လၢ ထံကျိဖိထံယွၤလီၤခံအိၣ်ယဲနီၤ ပှၤတဘျီန့ၣ် ဝဲလဲၤအုၣ်ထီၣ်ဝဲလၢာ် လဲၤအုၣ်ထီၣ်လၢကၢၢ်ထီၣ်လၢာ်ကၢၢ်ထီၣ်လံနီၤ န့ၣ်ယညၣ်ပဲာ်ဝါဖိန့ၣ်တဘ့ၣ်အခံဘ့ၣ်အတဒီဖိအခံဘ့ၣ်အသၢဘ့ၣ်အနီၤနီၤ တဘျီဝဲကွၢ်ဖဲထံကျိကပၤန့ၣ် ပှၤအိၣ်လၢဝဲဒၣ်ပကတဲမး ခုၣ်မံတအိၣ်ယဲ နီၣ်တိၢ်ပျိတအိၣ်ယဲ ပတၢ်သွ့ဘိတအိၣ်ယဲနီၤ ပှၤတၢ်ဒိးတၢ်လၢ်ဒုးစိပြးနီၤ တဘျီန့ၣ် ဖိၣ်ဃဲန့ၣ်ကွၢ်လၢခုၣ်အဖီသ့ၣ်တဖၣ်န့ၣ် တဲဝဲဒၣ် ခုၣ်ဖီသ့ၣ်တဖၣ်န့ၣ် နအီၣ်ဝံၣ်ယဲဒၣ် နမူနမူ အိၣ်နီတဘျီခုၣ်ဖီယဲ တဘျီန့ၣ် ဖိၣ်ဃဲန့ၣ်နီၤ ဝဲလဲၤဃုဒ့ၣ်ဖိညၣ်ဖိဟဲက့ၤကၠီလီၤခုၣ်အဖီန့ၣ်ဝံၤလီၤ ဝဲဟဲက့ၤန့ၣ် ဟဲက့ၤတ့ဝဲထံကျိကၢၢ်နံၤတဘျီဒီး ပှၤမၤကဲၤလၢမုၢ်လံနီၤ ကးဝဲညၣ်ဖီအီၣ်ဝဲဒၣ်ညၣ်တဂၤနီၤ တဘျီဒီးဖီအီၣ်ဒီးခုၣ်အဖီန့ၣ်နီၤ တဘျီဒီးပှၤဖီအီၣ်ဝံၤဖီအီၣ်စ့ဘျီဒီး အီၣ်ဝဲဒၣ်နီၤ ဆ့ၣ်နီၤအီၣ်တၢ်ဃဲ ဃဲဃဲ ဆ့ၣ်နီၤတၢ်တဖံးအဖီန့ၣ် ပှၤဝဲအီၣ်ဒီးခုၣ်ဖီတခါန့ၣ် မၤတၢ်ပိၢ်စါယဲလဲၣ်သ့ၣ်ညါဘၣ် အကိာ်ပူၤန့ၣ်ဟဲသးထီၣ်န့ၣ်နီၤ ကိာ်ပူၤသးထီၣ်ဒီး ပှၤနကလဲၤအီထံလၢလဲၤကၢထီၣ်လၢာ်ကဲထီၣ်လ့ထံဖိကျိဖိလၢန့ၣ်ဒုး ကဘၣ်လဲၤအိၣ်တစဲးဖိဖးယံာ်မးန့ၣ်နီၤ ပှၤ ကလဲၤလီၤအီၣ်ဖဲထံကျိကၢၢ်နံၤန့ၣ် လဲၤလီၤတဘူၣ်နီၤ ဒီးသမၣ်သ့ၣ်တဖၣ်ဒီဒူၣ်ဒီထၢနီၤ တဘျီန့ၣ် ဖိၣ်ဃဲန့ၣ်လဲၤလီၤတ့ၢ်ဝဲထံကၢၢ်နံၤလီၤဒီး အီထံအီထံတဘူၣ်လီၤဒီး ဖိၣ်ဃဲန့ၣ် ပှၤအဝဲသူၣ်ဆံးသးဆံးလီၤန့ၣ် ဆ့ၣ်နီၤနီၤဟီၣ်ဝဲဒၣ် တၢ်ထီၣ်ညါတဃၣ်ညါဒ်ဒီး ဖှီၣ်ယာ်လံတကးဘၣ် မိၢ်ပၢ်တအိၣ်ဘၣ် ပုၢ်ဝဲၢ်တအိၣ်ဘၣ် ဖံးတဖုတအိၣ်လၢၤဘၣ် ဖိၣ်ဃဲဆၢခိၣ်လီၤ နၢ်တချုးလံဒီး ပှၤမၤနးဘၣ် နးထီၣ်ကွ့ၢ်ကွ့ၢ်လီၤ အံၤဒီးကွၢ်န့ၢ်ပှၤကျီၢ် ကွၢ်န့ၢ်ပှၤပနၢ် ကွၢ်န့ၢ်ပှၤကျီၢ်သ့ၣ်တဖၣ်အံၤဒီး ပှၤတဟ့ၣ်ပှၤအဘူးအလဲ တဟ့ၣ်အဘူးအလဲဘၣ်ဒီး တတဲဘၣ် မ့ၢ်ဖိထံဖိမးတအီၣ်ဘၣ် မ့ၢ်ဖိထံဖိန့ၣ်တအီၣ်ဘၣ်ဒီး ထံမးဘၣ်သးအီၣ်တကွ့ၢ်မး ကအီၣ်လၢထံဖိထံဖးဒိၣ်ထံကျိတဘိအပူၤဒီး အီၣ်တသ့အိၣ်ဒီးတမး မ့ၢ်လဲၤဒီးတမးကအီၣ်နၤ ပှၤ အဝဲဟီၣ်ဝဲဒၣ်န့ၣ်နၤ ဖဲဝဲဟီၣ်ဒီး နၤ ပှၤဖဲထံကျိပူၤန့ၣ် အိၣ်သမၣ်ကစီၤပၤတဘိနၤ ပှၤသမၣ်အပၤတဘိန့ၣ် သမၣ်ကစီၤပၤဘိန့ၣ် ကွၢ်တၢ်ဒီးသးကညီၤဝဲဒၣ်ဖိၣ်ဃဲတဂၤက့နၤ တဘျီန့ၣ် ဝဲဟဲလိၣ်ဖျါသးဒ်နမၤထီၣ်ဝဲခိၣ်နီၤ ကဲတၢ်တဲအီၤခွါဖိၣ်ဃဲ ဒီးနဟီၣ်ဒီးဘၣ်မနုၤလဲၣ်နၤ ဒီးဖုဂုၢ်န့ၣ် တဲတၢ်သီၣ်နံၤနူနံၤနူ နတဲယ့ၢ်မနုၤလဲၣ် ပဒိးပဒ့ၣ်မနုၤလဲၣ်နၤ သးနၢ်ဟူသီၣ်တစ့နၤ နကဲတဲပျးဝဲသီၣ်တထံၣ်ဒီးမး နတၢ်ဂ့ၢ်ကီန့ၣ် ဖိၣ်ဃဲကွၢ်လီၤအပှၤတၢ်ကမၣ်လၢညါ တၢ်ပကတဲမၤတၢ်သူတၢ်ဖိလၢညါဒီး ဆၣ်ဖိကီၢ်ဖိတတဲတၢ်သ့နီၤ ပှၤတၢ်တဲအီၤခွါဧၢ တၢ်တဲအီၤ သးမ့ၢ်တဲပျးနၤသ့ၣ် နမၤစၢၤသးတသ့ဘၣ် အိၣ်သးပဒိးပဒ့ၣ်ယဲလီၤ တၢ်တဲအီၤ သးတၢ်ဂ့ၢ်ကီတခါအံၤဒ် တဘၣ်ဆဲးလၢနၤ မ့ၢ်နမၤစၢၤသးတသ့ဘၣ် တၢ်တဲအီၤ အလၤနၤခွါ တမံၤမ့ၢ်နကဲတဲပျးဝဲသးဒ်ဒီး သးနၢ်ဟူလၢနအီထံတသ့မနုၤသ့ဒီး နဟီၣ်ဒီးယၤဃါကလဲၣ် နသးကွၢ်ဒီးဘၣ်ထံးသူၣ်ဘၣ်ထံးသးယဲ ဘၣ်သးသူၣ်သးသးနမုာ်ယဲဘၣ် တမံၤတမံၤဂ့ၤဒီး နကဲတဲပျးသးဒ် တသ့ဖဲသ့ဒီး သးမၤစၢၤနၤမ့ၢ်သ့ဒီး သးကမၤစၢၤကွၢ်ကွၢ်နၤဒ် သးမၤစၢၤမ့ၢ်တသ့အီၤဒီး ဝံသးစူၤလီၤ တၢ်တဲအီၤ ဖိၣ်ဃဲတဲအီၤန့ၣ် တၢ်တဲအီၤခွါ သးဝဲဒၣ်ဒီး စးဒ်မ့ၢ်သးအိၣ်ဖျဲၣ်န့ၣ် သးမိၢ်သးပၢ်မဲာ်သးတထံၣ်ဘၣ်ဘၣ် တၢ်သးမိၢ်သးပၢ်န့ၣ်သံဒီးသးနီၢ်ဆံးခါလံၤလံၤလီၤ သးအိၣ်ဖိၣ်ဃဲဒီးသးဖံဒီးသးဖုဒီး သးဖံအီၤန့ၣ် သးဒိၣ်တစဲးဝဲဒီးသးဖံန့ၣ်သံ အိၣ်ဒီးသးဖုတဂၤဒီး ကွၢ်လုၢ်ဒိၣ်ထီၣ်သးလၢတၢ်နးတချုးအပူၤန့ၣ် ကလိၣ်ကိးဘၣ်န့ၣ်မ့ၢ်မ့ၢ်န့ၣ် ကပၢၤထံကန့ၢ်ယွၤဒီးစုပိၢ်ဖးသးဒီဖျၢၣ်တၢ်တဲအီၤ အဃိန့ၣ်သးဖုန့ၣ် မၤလၢဂီၤအီၣ်လၢဟါလီၤ လုၢ်ဒိၣ်ထီၣ်သးန့ၣ် တုၤသးဒိၣ်ပိာ်ခွါ သးဒိၣ်ထီၣ်ဒီးထီၣ်ထီထီၣ်လီၤဒီးသးဖုန့ၣ် တၢ်သံသဒၣ်သးဒီး သးအိၣ်ဒီးတဂၤဒီး သးဆိကမိၣ်သးဒီး သးကဟးဃုဖံးဃုမၤ သးဟးဃုဖံးဃုမၤဒီး သးဟဲကွၢ်န့ၢ်ပှၤကျီၢ်ဒီး ပှၤတပျဲအီၣ်သးမ့ၤဒီးတဲအီၤ ပျဲအီၣ်သးမ့ၤအီၤဒီး သးမၤတဘၣ်သးလဲၤဃုအီၣ်ဃုအီၣ်ဒီး သးအီၣ်မ့ၤအီထံဒီးသး ကိးပူၤသးဒီး သးကအီၣ်လၢထံတကွဲးဖဲနထံဖိ နထံကျိတဘိအပူၤ သးအီၣ်တဘိယံၤဘၣ် ဟူဒီးကမၣ်ဒီးဒူၣ်ဒီးထၢဒီး ဘၣ်သးလၢတၢ်ကအီၣ်သး ပှၤတမၣ်ဘၣ်န့ၣ် ကနၣ်တၢ်ဃဲဃဲ ပှၤဒီးအတၢ်အိၣ်မူဒီး ပှၤ ဖးလီၤသးဘၣ်ဒိညါနီၤ ခံမံၤတမံၤန့ၣ် ကဲဒၣ်ပှၤကညီတဂၤလၢ ပှၤသူၣ်ဂ့ၤသးဝါလီၤနၤဧၢနီၤ ပှၤဘူၣ်ပှၤတီၢ်လၢညါအိၣ်မးနၤနီၤ ကဲ တၢ်တဲအီၤခွါဖိၣ်ဃဲဧၢ တလိၣ်ဘၣ်တၢ်တဲအီၤ နမ့ၢ်ဘၣ်သးဟဲလီၤအီထံန့ၣ် အီတခီ တဲဒၣ်တဘၣ်နီတမံၤဘၣ် ခံမံၤတမံၤန့ၣ် နမ့ၢ်ဘၣ်သးလဲၤကွၢ်ကျီၢ်လၢထံကျိဝၣ်ခီန့ၣ် လဲၤကွၢ်သ့နီၤ သးဟ့ၣ်နၤခွဲးလီၤ တၢ်တဲအီၤ ပှၤတဘျီလၢဖိၣ်ဃဲန့ၣ် နံၤလၢကမှံနီၢ်စဲးဝဲနၤ တၢ်တဲအီၤခွါအပှၤနၤ လဲၤဘှါနၤ ဒီးနခ့နပှၤဒီဒူၣ်ဒီထၢဒီး ပလဲၤလီၤတကျီၢ်လၢပနၢ် ပလဲၤလီၤကွၢ်ကျီၢ်က့ နခ့နပှၤအီၣ်ဝဲလၢကၠီ တၢ်တဲအီၤ တလိၣ်ပျံၤဘၣ်တဲဝဲ သးမ့ၢ်ဝံၤန့ၣ်ဝံၤလီၤ သးမ့ၢ်တဲတထံၣ်န့ၣ် ဘှ့ၣ်ပြးလီၤ တၢ်တဲအီၤ ပှၤတဘျီန့ၣ် ဖိၣ်ဃဲန့ၣ် ဆဲးတၢ်နၢ်ကုလၢနၤ ပှၤနၤ တၢ်တဲအီၤခွါဧၢနၤ မံၤမ့ၢ်ဒီးမ့ၢ်န့ၣ်မ့ၢ်တဲဝဲဒၣ် ဘၣ်ဆၣ်သးလဲၤတဘူၣ်ဘၣ်နၤ တၢ်တဲအီၤခွါတဲဝဲဒၣ် ဖိၣ်ဃဲန့ၣ်ကသဲဝဲ တဲဝဲသ့သ့ဘၣ်န့ၣ်နၤ ပှၤနၤ တမၣ်တဘိန့ၣ်မၤတဘၣ်နၤ သးဟ့ၣ်အီၤခွဲးဒီး ဟဲဘူၣ်ဘၣ်တံၢ်ဘၣ်နၤ ပှၤတဘျီန့ၣ် ကမၣ်တဘိန့ၣ် ဆိကမိၣ်တၢ်ကလံၤကလး ကဲ တၢ်တဲအီၤခွါ နကွၢ်လၢသးခိၣ်ထံနထံၣ်ဧါ တၢ်တဲအီၤ တဘျီန့ၣ် ဖိၣ်ဃဲကွၢ်ထံကွၢ် ပှၤဖဲသမၣ်တဘိန့ၣ် ခိၣ်ထံန့ၣ် အိၣ်ဒီးလၢာ်ဂ့ၤတဖျၢၣ်နၤဧၢနၤ နဲမီကဲသးဖိတဖျၢၣ်နၤ ပှၤဂီၤကၠီလီၤဖဲန့ၣ်နီၤ လါကံလီၤဖဲန့ၣ် ကဲ ထံၣ်မး တၢ်တဲအီၤခွါ တဲဝဲဒၣ် ကဲမံၤမ့ၢ်န့ၣ်နီၤ နသူၣ်မံသးတဒိန့ၣ်နီၤ သးကဟ့ၣ်နၤဝဲဒၣ်လၢာ်တဖျၢၣ် ပှၤတဘျီန့ၣ် ကမၣ်တဘိန့ၣ် ကဲလီၤန့ၢ်လၢာ်ဖဲခိၣ်ထံတဖျၢၣ်နီၤ ဟ့ၣ်လီၤဝဲခွါဖိၣ်ဃဲန့ၣ်နီၤ ကဲခွါဖိၣ်ဃဲဧၢ မ့ၢ်ဘၣ်ဃးလၢလၢာ်တဖျၢၣ်အံၤန့ၣ် အလုၢ်အပှ့ၤသးဟ့ၣ်သးနၤအံၤန့ၣ်နီၤ တဘၣ်လိၣ်ဆါလၢၤတဂ့ၤနီၤ အဃိန့ၣ်ဒီး နမ့ၢ်ဟးဒီးဟးလီၤ ထံကျိတဘိလၢ်လၢ်သ့ၣ်မ့ၢ်ဂ့ၤ ထံကျိဒိၣ်ဧါ ထံကျိဆံးဧါ နမ့ၢ်ဟးန့ၣ်နီၤ လၢာ်တဖျၢၣ်မ့ၢ်ပာ်န့ၣ် ကမၣ်တဘိမးမၤဘူးနၤတဘူၣ်ဘၣ်နီၤ လၢာ်ဃုာ်ဒီးဘ့ၣ်ဆံဆီဃၣ်တၢ်တဲ မ့ၢ်ထံၣ်လီၤန့ၣ် အါ သးကစီၤပၤမၢနီၤ မၤဘူးနၤတဘူၣ်ဘၣ် တၢ်တဲအီၤ ပှၤဟ့ၣ်လီၤဖိၣ်ဃဲလၢပှၤဖိၣ်ဃဲန့ၣ် စံးဘျုးစံးဖှိၣ်ဝဲကမၣ်တဘိန့ၣ်နီၤ ပှၤစံးဘျုးစံးဖှိၣ် စံးဘျုးစံးဖှိၣ်ဝံၤက့ၤလဲၤလိၤနၤ ကဲတဘျီန့ၣ် ဖိၣ်ဃဲန့ၣ် နီၤလီၤကျီၢ်ဖဲထံကျိဘိနၤ နီၤလီၤကျီၢ်ဖိၣ်ဃဲန့ၣ် လဲၤပှီၢ်ထံနီၤ ပှၤသမၣ်န့ၣ် ကွၢ်ကၠိလၢကဟဲယူၤယဲဒီး ပှၤထံၣ်လၢလၢာ်တဖျၢၣ်လီၤန့ၣ် ပှၤတၢ်တဂၤကစီၤပၤမၢနီၤနီၤ တဘျီန့ၣ် ကမၣ်န့ၣ်ဆိးခံလၢာ်ဆီနီၤ ပှၤနီၤလီၤဝဲဖိၣ်ဃဲန့ၣ် နီၤလီၤဝဲကျီၢ်နၤ ဖိၣ်ဃဲနီၤလီၤကျီၢ်လၢ ပှၤဒူဖိတဝီဖိလၢဟဲကွၢ် တၢ်လီၢ်လၢယံၤဘိးသ့ၣ်တဖၣ်နီၤ ဟဲကွၢ်ကျီၢ်ဘိးသ့ၣ် ဟဲဖဲမၤသ့ၣ်တဖၣ်ကွၢ် ဒီးဖိဒိၣ်ဖိၣ်ဃဲဒၣ်ဒီး ထံကျိတဘိပူၤန့ၣ် ကမၣ်လဲၤလဲၤဒီး တနီၤလီၤကျီၢ်ဘူးမး ဒီးကမၣ်တအီၣ်မးဒၣ်န့ၣ် ကျီၢ်တဒုအီၤ ကမၣ်တထီဘိနၤ ပှၤဘၣ်ဒီးပှၤတဂၤဒီး တၢ်သ့တၢ်ဘၣ်ဒီး ဘၣ်ဒီးတစဲးနမွဲဒုးတကးဘၣ်နၤဧၢနၤ ကဘၣ်မ့ၢ်ဒၣ်ပှၤထူပှၤမၠးဖိလီၤ တမ့ၢ်ထၣ်ဒၣ်အံၣ်စပရ့ဘၣ်ပှၤတဂၤဒီး ဖိၣ်ဃဲထီၣ်တုၤဝဲဖဲကီၢ်ခိၣ်လီၤ ကၢၢ်ခိၣ်လီၤဒီး ပှၤစံးဘျုးစံးဖှိၣ်ဒီးသမၣ်တပဲာ်ဒီးနၤဧၢ တဘျီန့ၣ် ဖိၣ်ဃဲန့ၣ်နီၤထီၣ်ကျီၢ်ဖဲပှၢ်လၢဃၣ်ဃၢၤတဘ့ၣ်ဒီးနၤဧၢ နီၤလီၤကွၢ်ဝဲပှၢ် ပှၢ်ဖဲန့ၣ်ဘ့ၣ်န့ၣ် ပှၢ်ဒုးပှၢ်ဃိးယလီၤနၤဧၢနၤ ပှၢ်ဖဲန့ၣ်ဒ် ပကတဲမးတၢ်လီၢ်တခွ့ၣ်တခွၣ်န့ၣ်နီၤ ဖဲပှၢ်တဘ့ၣ်န့ၣ်အပူၤန့ၣ် ဝ့ၢ်ဟီဘီသိၣ်ခီၣ်လီၢ်လဲၤလဲၤနၤဧၢ တဘျီန့ၣ် ဖိၣ်ဃဲန့ၣ် လဲၤကွၢ်ကျီၢ်နၤ လဲၤကွၢ်ကျီၢ် လဲၤကွၢ်ကျီၢ် ထံၣ်လၢလ့ကိၣ်ပူၤဖိတဆူနၤဧၢနၤ လဲၤထံၣ်ဝဲလ့ကိၣ်ပူၤဖဲန့ၣ်ဆူန့ၣ် ကွၢ်တၢ်လီၢ်တၢ်ကျဲန့ၣ် ကိးသီၣ်လၢဘီသိၣ်ကလုၢ်ဖိန့ၣ် ကွဲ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 နၤ ဘီသိၣ်ဖိန့ၣ်နီၤ တဘျီန့ၣ်ဖိၣ်ဃဲန့ၣ် ပာ်သူၣ်ပာ်သးယဲဘၣ် တဘျီန့ၣ်ဖိၣ်ဃဲလဲၤလဲၤလဲၤတုၤဝဲဖဲဘီသိၣ်ကသွံလီၢ်တတီၤန့ၣ် ပှၢ်ထံၣ်လၢဘီသိၣ်ဖိန့ၣ်လွံၢ်ဒုနၤဧၢ ဘီသိၣ်ဖိလွံၢ်ဒုန့ၣ် တၢ်တဲဒၣ်ဘၣ်ဒီးအတၢ်န့ၣ် ဝဲဒၣ်အအိၣ်ဖျဲၣ်လီၤဒ်တယံာ်ဒံးဘၣ် တၢ်တဲန့ၣ် ပှၢ်ဒီးဖိၣ်ဃဲကွၢ်ဒီး ဖိၣ်ဃဲကွၢ်ဒီးဘီသိၣ်တလွံၢ်ဒုဒီးအမိၢ်တဒုလၢၤလဲၣ်နၤ ဖိၣ်ဃဲအိၣ်ခိးကွၢ်စၢ်ဘၣ်န့ၣ် အိၣ်ခိးကွၢ်လၢယံာ်လီၤ ဘုပှၤမိၢ်မဲာ်က့ၤဒီး ကတၢ်မၤကအါထီၣ်နၤ ခိးကွၢ်ကွၢ်ကွၢ် ပှၤမုၢ်ဘၣ်လီၤလံဒီး တထံၣ်အမိၢ်ဟဲက့ၤဘၣ်နၤဧၢ တထံၣ်မိၢ်က့ၤအီၤနၤ ပှၢ်ဖိၣ်ဃဲဒီးကွၢ်သူၣ်ကညီၤသးကညီၤယံၤနၤ တဘျီန့ၣ် ဖိၣ်ဃဲန့ၣ် ပကတဲမး အဝဲဟးဃုန့ၣ် ပကတဲမးဟး ဆဲထုဖိမနၤဖိတစဲးတမှဲးဖိသ့ယံၤနၤဧၢနၤ တဘျီန့ၣ် တၢ်ဖံးတၢ်ညၣ်သ့ၣ်မတၤနီၤ ပျဲအီၣ်ဝဲဘီသိၣ်ပူၤနီၤ ကွၢ်ဝဲတနံၤဘၣ်တနံၤ တသီဘၣ်တသီနၤ ပှၢ်မ့မ့ၢ်လၢဘီသိၣ်မိၢ်ပှၢ်တဒုန့ၣ် တဲပိစါန့ၣ်အီၤဒ်န့ၣ် အဝဲဟးဃုအီၣ်ဆၣ်ယံၤထီၣ်န့ၣ် လဲၤဘၣ်ဒီးပှၤထုလီၢ်လံၤနၤဧၢ လဲၤဘၣ်ဒီးပှၤထုလီၢ်န့ၣ် အစုဘၣ်တအ့ၣ်နၤ ပှၢ် ဟဲက့ၤနၤ ဟဲက့ၤတွံၢ် ဟဲက့ၤတွံၢ်တၢ်နံၤအါသီအါတၢ်ပူၤလီၢ်ပူၤတဲ တၢ်အုၣ်လီၤဒီးအစုန့ၣ် တိၢ်မးတကပၤနၤဧၢနၤ ဟဲက့ၤမၤတူၢ်ကျဲ တူၢ်ကျဲ တူၢ်ကျဲနၤ ပှၢ်ဘီသိၣ်မိၢ်ပှၢ်ဒ်န့ၣ် ဟဲက့ၤစုတိၢ်ပှၢ်လၢအဝဲ ဟဲက့ၤ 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 ကွၢ်ကၠိလီၤလၢအယံၤန့ၣ် တၢ်လီၤမၢ်ဒီးဒီနွံညါဆိကမိၣ်န့ၣ် အဖိလုၢ်ဒ်န့ၣ်သံလၢအသးနီၤ တၢ်အီၣ်ဘၣ်နုၢ်ဘၣ်ဒီးတၢ်ဆိကမိၣ်ဝဲ အဝဲဟဲက့ၤတဘိတယံၤလၢကွၢ်ကၠိဒီးလူၢ်ယံၤနၤ ပှၢ် ကွၢ်ကၠိလၢယံၤန့ၣ် ပှၤကညီဆၢထၢၣ်ဝဲန့ၣ်တဂၤန့ၣ် ပှၤကဟဲမၤစိာ်သးဖိအသး ကက့ၤအ့ၣ်တထံၣ်ဆိကမိၣ်ဝဲ အဝဲဟဲက့ၤဘူးထီၣ်ဘူးထီၣ် တဘိတယံၤန့ၣ်ကွၢ်ကၠိအပှၢ် ဖိၣ်ဃဲန့ၣ် ပျဲအီၣ်ဝဲဒၣ် ဖိလွံၢ်ဒုန့ၣ် တၢ်ဖံးတၢ်ညၣ်မူမူနီၢ်နီၢ်နီၤ ပှၢ်ကွၢ်ဒီး ဘၣ်ဒီးပှၤတဂၤအံၤဒီး ပှၤကဘၣ်မ့ၢ်လၢပှၤသူၣ်ဂ့ၤသးဝါလီၤနီၤနီၤ မ့မ့ၢ်လၢပှၤသူၣ်တဂ့ၤသးတဝါဒီး ဘီသိၣ်ဖိဒီးပှၤကၠီနီၤ တကၠီဒီးပှၤမၤသံတၢ်ဟီ ဘၣ်မနုၤန့ၣ် ပှၤတဂၤအံၤကနဲ အဝဲဒၣ်ဘၣ်ဃးဘီသိၣ်လၢအအၢသီသီမး တၢ်သူၣ်ကညီၤသးကညီၤ တၢ်အဲၣ်တၢ်ကွံအိၣ်ဒီး တဘျီန့ၣ် အဝဲဟဲက့ၤဝဲနီၤ ဟဲက့ၤတုၤဝဲခီၣ်ထံး ပှၤဖိၣ်ဃဲဒ်ဖိၣ်ဃဲထံၣ်မး ဖိၣ်ဃဲဖုးမးဆၢဖုးဒီး တဘျီဝဲကွၢ်ထီၣ်ဖိၣ်ဃဲမ့ၢ်န့ၣ်နီၤ တၢ်တဲအီၤခီဖိၣ်ဃဲဧၢနီၤ တၢ်တဲအီၤဝဲဖိၣ်ဃဲဧၢနီၤ, မ့ၢ်တဘၣ်လိာ်ပျံၤသးဘၣ် တဲဝဲဒၣ် သးသ့ၣ်ညါလၢနၤန့ၣ် နကဲဒၣ်ပှၤဂ့ၤပှၤဝါလီၤ. အဃိန့ၣ် နထံၣ်သးဖိဒီး နတတီၣ်ဆူ နတမၤဆူးမၤဆါ နတမၤသံမၤဂီၢ်ဘၣ် တၢ်တဲအီၤအဃိန့ၣ် တကးဒံးဘၣ် နပျဲအီၣ်န့ၢ်သးဖိအီၣ်ဆၣ်ဒံး, အံၤသးကစၢ်မ့ၢ်တအိၣ်ဘၣ်န့ၣ်မးန့ၣ် သးဖိသံဒၣ်တၢ်တၢ်လီၤ တၢ်တဲအီၤ. ပှၤဖိၣ်ဃဲကွၢ်ဃီဒီး ပှၤဘီသိၣ်တဒုန့ၣ် အခီၣ်န့ၣ် ပှၤတၢ်ဆါသွံၣ်လီၤနၤဧၢနီၤ, တဘျီန့ၣ် ဖိၣ်ဃဲန့ၣ်နီၤ ဟံးန့ၢ်ဝဲ ပကတဲမး သ့ၣ်ဂံၢ်ဝၣ်စဲ သ့ၣ်လၣ်ဝၣ်လၣ်နၤဧၢနီၤ, ဘိၣ်ထီၣ်ပှၤမၤမူမူနီၤ ကူစါယါဘျါဝဲန့ၣ်နီၤ. ပှၤနၤ တဘျီဒီးတဲအီၤဖိၣ်ဃဲန့ၣ်ကဲ, တၢ်တဲအီၤဖိၣ်ဃဲဧၢ, အံၤဒ်နမၤစၢၤသးနီၤ, နကွၢ်, နမၤစၢၤသးတကးဘၣ်န့ၣ် နကွၢ်ထွဲပၠးလၢသးဖိဒံး မံမံဒ်သးကဘၣ်မၤဘျုးမၤဖှိၣ်က့ၤနၤ တၢ်တဲအီၤ. ဖိၣ်ဃဲတဲတလိၣ်ဘၣ် ဘီသိၣ်မိၢ်ပှၢ်ဧၢ တၢ်တဲအီၤ သးမၤစၢၤနၤကသ့ၣ် သးမၤစၢၤနၤ တၢ်သူၣ်အိၣ်သးအိၣ်တၢ်အဲၣ်တၢ်ကွံလီၤ, သးတဆိကမိၣ်သးကဒိးန့ၢ်ဘၣ်ဘူးလဲၤဘၣ် တၢ်တဲအီၤ. တသ့ဘၣ် တၢ်တဲအီၤ အဝဲဒၣ်ဖိၣ်ဃဲဧၢ မံမံနမၤဘျုးယၤဒီး ယကဘၣ်မၤဘျုးကၢ်က့ၤနၤ. ကဲ တမံၤတမံၤဂ့ၤန့ၣ်နီၤ ဖဲသးအီၣ်ဆၣ်အခါန့ၣ် သးမ့ၢ်ဟဲဘှီး သးမ့ၢ်ဘှီးလီၤန့ၣ် သးကဘှီးလီၤလၢလၢၢ်ဖးဂီၤတဖျၢၣ်, လၢၢ်ဖးဂီၤတဖျၢၣ်န့ၣ် ပျ့ၢ်န့ၣ်မ့ၢ်ဖျဲးအီၤ တၢ်တဲအီၤ ပျ့ၢ်န့ၣ်မ့ၢ်ဖျဲး အဝဲက့ၤထီၣ်ကဒါလီၤ. ဘီသိၣ်တဒုန့ၣ် ကဲဘီသိၣ်ပာ်လီၤနၤဧၢနီၤ, ဘီသိၣ်အပာ်လီၤ ဘီသိၣ်ကစီၤပၤမုၢ်ပှၢ်နၤဧၢနီၤ. တဘျီအၢနီၤ အဝဲအီၣ်အီၣ်အီၣ်ဆၣ်လီၤဒီး အဝဲကဘှီးလီၤဒီး လီၤတဲာ်လၢလၢၢ်ဖးဂီၤတဖျၢၣ်နၤဧၢ, ပှၤဖိၣ်ဃဲန့ၣ် ပျ့ၢ်န့ၣ်ဆွးနီၤ, ပှၤနဲသိးမီကဲသၣ်မုၢ်ဝဲဒၣ်ကမၣ်လၢၢ်လၢ်လၢ်ဖျၢၣ်န့ၣ်က့နၤဧၢ. ကဲ, ဘီသိၣ်တဲအီၤနီၤ ဖိၣ်ဃဲဧၢ, အံၤဒ်လၢၢ်တဖျၢၣ်အံၤန့ၣ်နီၤ ကဲဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လီၤ. နဆါလၢကျိၣ်လၢစဲဒ် နဒွးတသ့ဘၣ် တၢ်တဲအီၤ. အံၤဒီးတဘျီလၢ်လၢ်နမ့ၢ်ဟးလၢပှၢ်ပူၤန့ၣ်နီၤ ဟးကၠီလၢလၢၢ်တဖျၢၣ်အံၤ, မ့ၢ်ဘၣ်ဃးလၢဆၣ်ဖိကီၢ်ဖိတၢ်အၢတၢ်သီတၢ်ဒူတၢ်ကိးနၤ ဘီသိၣ်တၢ်ကဝဲၤနာ်က့သ့ၣ်န့ၣ် တကဘျုးမးထီဘိနီတဘူၣ်ဘၣ်. မ့ၢ်နၢဘၣ်ဝဲလၢၢ်တဖျၢၣ်အကၠိန့ၣ် စံၣ်တိရံနီၤ သ့ၣ်ညါလၢကစၢ်စီၤပၤလီၤ တၢ်တဲအီၤ. ပှၤတဘျီန့ၣ် ဖိၣ်ဃဲန့ၣ်စံးဘျုးစံးဖှိၣ်လံနီၤ, ပှၤဖိၣ်ဃဲန့ၣ်ကွၢ်ဝဲဒၣ်ကျီၢ်ဖဲနီၤ တနံၤနံၤတသီသီ, တနံၤနံၤတသီသီနီၤ, တအီၣ်ဘၣ်မ့ၤတအီၣ်ဘၣ်ထံဒီး ဃုအီၣ်ဖံးအီၣ်မၤနီၤ ဟးခးလံလူၢ်နူဃဲမၤဝဲဒၣ်ယဲန့ၣ်နီၤ. မ့မ့ၢ်လၢပှၤဒူဖိတဝီဖိတနီၤနီၤန့ၣ် ဟဲကွၢ်ကျီၢ်လၢပကတဲမးတနီၤနီၤ အိၣ်လၢဝၣ်ဃီလၢတကပၤန့ၣ် ကွၢ်ကျီၢ်န့ၣ် ပှၤတၢ်တဲဝဲဒၣ် ဘီသိၣ်နာ်က့သ့ၣ်အီၣ်ကျီၢ်မးမးလီၤနီၤ, ဘီသိၣ်န့ၣ်အီၣ်တုၤအီၣ်ကျီၢ်ပှၤကျီၢ်လၢလီၤ, မ့ၢ်ဘၣ်ဃးလၢဖိၣ်ဃဲအကျီၢ်န့ၣ် အိၣ်ပှဲၤဒုးလဲၣ်တၢ်အိၣ်ညါကဲန့ၣ်ကိးဒုဒဲးနီၤ တဒုမးတစိၤဘၣ်နီၤ. တဘျီန့ၣ် ဖိၣ်ဃဲန့ၣ် ကွၢ်န့ၢ်ပှၤကျီၢ်န့ၣ် ပကတဲ ဝၢ်ထီၣ်ဘးဝဲဒၣ်တနံၣ်နီၤ, ထီၣ်ဘးဝဲတနံၣ်လီၤန့ၣ် ဖိၣ်ဃဲကနၣ်အါလိၤညါလၢၤဘၣ်, မံမံန့ၣ်သးကဘၣ်က့ၤလၢသးတၢ်လီၢ်တၢ်ကျဲလီၤနီၤ. တဘျီန့ၣ် ဖိၣ်ဃဲန့ၣ်နီၤ စံးဘျုးစံးဖှိၣ်ဒီးဘီသိၣ်ဒီဖိမိၢ်တဆၢန့ၣ် တပှဲၤဒီးလီၤ ဖိၣ်ဃဲန့ၣ်ဟဲက့ၤနီၤ ဟဲက့ၤခီဂာ်ဝဲထံၣ်နီၤ ပှၤသမါသ့ၣ်တဖၣ်န့ၣ် ထံၣ်ဒီးဖိၣ်ဃဲန့ၣ်နီၤ ကၢ်စီၤပၤ ကၢ်စီၤပၤ သရၣ်သရၣ်ဟဲနီၤ ကမၣ်တဘိတထီဘိဘၣ်နီၤ ဟဲက့ၤပှီၢ်ဃီၤဝဲထံဝံၤလီၤက့ၤဝဲလၢကထ့တၢ်န့ၣ်နီၤ, က့ၤတုၤဝဲလၢပှၤထူးပှၤတီၤတၢ်န့ၣ် အိၣ်လီၤန့ၣ် ပှၤတဲဟ့ၣ်လီၤဝဲကျီၢ်ကဲ တၢ်တဲအီၤဖါတံၢ်ဧၢ တဲဝဲဒၣ် သးအိၣ်လီၤနၤန့ၣ် ထီၣ်ဘးဒၣ်တနံၣ်လံနီၤ, အဃိန့ၣ် သးကွၢ်န့ၢ်နကျီၢ်န့ၣ်တနံၣ်လံ မံမံဒ်သးကွၢ်ဘျဲလံ သးကဘၣ်က့ၤလံသးတၢ်လီၢ်တၢ်ကျဲလီၤ တဲသးအိၣ်လီၤနၤနာ်က့သ့ၣ်ဒီး သးဆိကမိၣ်သးတၢ်လဲၤထီၣ်လဲၤထီတအိၣ်ဘၣ် ဖါတံၢ် တဲညီနၤလိၤလိၤလီၤ တၢ်တဲအီၤ ပှၤနၤဖိဒိၣ် နအိၣ်ဒီးဖါတံၢ်ဒ်ပှဲၤထီၣ်တနံၣ်ဒ်မ့ၢ်နၤ နမၤနီတနံၣ်နီၤဒ်တဲ, ယနက့ၤကရီကဒါယဲဒ်ပဟ့ၣ်နၤတၢ်ပှ့ၤတသ့ဒံးဘၣ် နမ့ၢ်အိၣ်ဒီးနီတနံၣ်ဒ် ဖါတံၢ်ဒ်ကဟ့ၣ်နၤခံနံၣ်ပှ့ၤန့ၣ် ပမူနီၢ်နီၢ်ခဲလၢာ်ခဲဆ့လီၤ ဖါတံၢ်တလံၣ်အီၣ်လံၣ်အီနၤဘၣ် တၢ်တဲအီၤ ဖါတံၢ်နဟ့ၣ်သးသးမ့ၢ်တတိၤဆၢတဘၣ်နီတမံၤဘၣ်နီၤ သးတနာ်က့သ့ၣ်ဒီး တအဲၣ်ဒိးမၤကိၢ်မၤဂီၤနီတက့ၢ်ဘၣ်, သးကွၢ်န့ၢ်နၤတၢ်တနံၣ်ညါဒီး သးကမၤညီလၢ သးကပာ်ညီလၢ သးကွၢ်ဘျုးကွၢ်ဖှိၣ်မၤတၢ်ဘူၣ်တၢ်ဘါလဲၣ် တၢ်တဲအီၤ, တဲကတၢၢ်လီၤန့ၣ် ဖိၣ်ဃဲန့ၣ်ဟဲက့ၤဝဲန့ၣ်နီၤ, ဖိၣ်ဃဲဟဲက့ၤကၠီဝဲလၢထံတပီၤန့ၣ် ဟဲက့ၤ ဟဲက့ၤ ဟဲက့ၤက့ၤလၢကျဲမုၢ်ထူၣ်ခးန့ၣ် ပှၤလၢသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် ပှၤ ဆ့ၣ်နီၤလၢဖုသးပှၢ်တၢ်နီၤ ခိၣ်ဆူဝါခါဆူဝါဟၢလီၤ ဆ့ၣ်နီၤကသးမးကိးနံၤ ကိးနံၤ ကိးနံၤနီၤ တဘျီန့ၣ် ဖိၣ်ဃဲဟဲက့ၤဟဲက့ၤတုၤလီၤထီၣ်လီၤဖုတၢ်တဲအီၤ နံၤလဲၣ်ဂ့ၤ နံၤလဲၣ်ဂ့ၤဝဲဒၣ်, ပှၢ်နၤဖုလံၤတဲဝဲဒၣ် အံၤဒီးပှၢ်ဖုဒုးတၢ်ကိၢ်တၢ်ခဲ သးသူအီၣ်မးလၢထံတကွဲးမဲာ်ထံနိတအိၣ်ယၤ ဖုတဲ, တၢ်လံၤဖိ အိၣ်မးဖုတဲ ဘၣ်နီတမံၤအထီတဝဲဝဲတကပၤန့ၣ် အီၣ်ကြီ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  ပှၤ အီၣ်ဝဲလီၤကဲဖု ဘၣ်နီတမံၤ အီၣ်မ့ၢ်လၢာ်န့ၣ် အီၣ်တတ့ၢ်အီၤ တၢ်တဲအီၤ တဘၣ်လၢသးဂီၢ်န့ၣ် တဘၣ်နီတမံၤသးညါဘီၣ်ဒံးသးကိးကဲလီၤ တၢ်တဲအီၤ, သးကပာ်န့ၢ်နကစၢ်ဂီၢ်နီတကုာ် တၢ်တဲအီၤဖုလံၤ တလိၣ်ဘၣ်ဖုတဲ အီၣ်တခဲလၢာ်န့ၣ် အီၣ်မ့ၢ်လၢာ်န့ၣ် ပှၤဖုန့ၣ် အီၣ်အီၣ်လၢာ်ကၠီနီၤ, ပှၤဖိၣ်ဃဲန့ၣ် ကမိၢ်တကဲးနီၤ ပှၤဒီးဖုလံၤ နၤဒီးတၢ်ဘျုးတဆံးဘၣ်နၤဧၢ မ့တမ့ၢ်လၢနဃီဘၣ်ဒီးဖုသံယၤယလီၤ ဖုလီၤဒိလၢထံန့ၣ် တၢ်တဲအီၤ, ပှၤနၤဖုကွၢ်နၤ နၤတဂၤအံၤ နထၢၣ်ပူၤအိၣ်ဒီးလၢၢ်ခံဖျၢၣ်မး နၤတဲအီၤဖုလံၤ ပှၤတဘျီန့ၣ်ဖိၣ်ဃဲဝဲကၠီၣ်ထံမး ဖုသးပှၢ်မ့ၢ်သ့ၣ်ညါဝဲကလဲၣ်နၤ, သးထၢၣ်ပူၤန့ၣ် အိၣ်ဒီးထၢၣ်ခံဖျၢၣ် လၢၢ်ခံဖျၢၣ်နၤ လၢၢ်အိၣ်လဲၣ် ဖုတၢ်အိၣ်နီတမံၤဘၣ်တဲဝဲဒၣ် သးလဲၤကွၢ်န့ၢ်ပှၤကျီၢ်သ့ၣ်မတၤဒီး ပှၤတဟ့ၣ်သးကျိၣ်စ့ဘၣ် တၢ်တဲအီၤ သးပာ်ဒၣ်တၢ်ဘူၣ်တၢ်ဘါလီၤ သးဟဲက့ၤလံ သးကက့ၤလံ သးဒူသးတဝီလဲၣ် တၢ်တဲအီၤ အါလၢဖုလံၤတဲဝဲဒၣ် နလံၣ်ဖုန့ၣ် နလံၣ်ဖုတဘၢဘၣ် တၢ်တဲအီၤ ဖုကွၢ်ဃီတဘျီန့ၣ် ဖုသ့ၣ်ညါလီၤ, မ့ၢ်ဘၣ်ဃးလၢၢ်လၢ်လၢ်ဖျၢၣ်န့ၣ် ဘၣ်ဃးဒီးလၢသမၣ်သ့ၣ်တဖၣ်န့ၣ်အလၢၢ်, အဃိန့ၣ်မ့ၢ်ဟးလၢထံကျိထံကွၢ်ခံသ့ၣ်ဂ့ၤ, ပီၣ်လဲၣ်ပူၤသ့ၣ်မ့ၢ်ဂ့ၤ, ထံကျိဖးဒိၣ်သ့ၣ်မ့ၢ်ဂ့ၤ, ကယဲၢ်မ့ၢ် အဝဲထံကျိတဘိလၢ်လၢ်လၢအိၣ်လီၤသမၣ်န့ၣ် သးဘၣ်တမၤဘူးနၤတဘူၣ်ဘၣ် တၢ်တဲအီၤ. မ့ၢ်ဘၣ်ဃးလၢလၢၢ်ဖးဂီၤတဖျၢၣ်နီၤဒ်န့ၣ်, ဘၣ်ဃးလၢဘီသိၣ်ကပၤ, ဘၣ်ဃးတၢ်ဖိတၢ်လံၤတၢ်အၢတၢ်သီန့ၣ် ထီဘိနၤတဘူၣ်ဘၣ် တၢ်တဲအီၤ. နလၢၢ်ခံဖျၢၣ်န့ၣ်ဒ် ဖုဒုးတဟံးန့ၢ်တၢ်ဘၣ်နီၤ ဖုန့ၣ်သ့ၣ်ညါ, အဃိန့ၣ်လၢၢ်ခံန့ၣ်ပာ်မုာ်မုာ်နီၢ်နီၢ် ဖုဒဲးမၤလီၤမၢ်တဂ့ၤ ဆါအီၣ်တဂ့ၤ, ဘၣ်ဃးလၢနကိးလၢလုၢ်အပှ့ၤလၢဟီၣ်ခိၣ်ချၢဒ်နကိးတသ့ဘၣ် တၢ်တဲအီၤ. ပှၤတဘျီဒီး ဖုတဲ တၢ်ဂ့ၢ်နဂ့ၢ်နကျိၤန့ၣ် ကဲတဲပျးဝဲဖုတက့ၢ်မး တၢ်တဲအီၤ. ပှၤတဘျီန့ၣ် ဖိၣ်ဃဲန့ၣ်တဲပျးတဆီဘၣ်တဆီ တဆီဘၣ်တဆီ ဆီဘၣ်ဆီလီၤန့ၣ် ဖုန့ၣ်သ့ၣ်ညါပှၤလံနီၤ အဲၣ်ဒိးသ့ၣ်ညါလီၤတံၢ်ဝဲလၢအဝဲဒၣ် အဖိၣ်ဃဲကိးကစၢ်တဲပျးဝဲလီၤမးတဲ. တဘျီ တၢ်တဲကဲဖုလံ, တမံၤမံၤဒီးလၢနပျဲအီၣ်ဖုထံတခါဒ်ပှၤ, ဖုဒုးစံးဘျုးစံးမုၢ်နၤဒိၣ်မးလီၤ ဘၣ်ဆၣ်သနာ်က့န့ၣ် ဖုဒုးကဟ့ၣ်သါနၤတၢ်တမံၤ, ဖုမ့ၢ်ထုးထီၣ်လၢနးဖးထီတဘ့ၣ်နၤဧၢနၤ ပှၤ နးဖးထီဘ့ၣ်န့ၣ်ဒ် ပှၤနကွၢ်ဒ်ဒုး တမ့ၢ်နးကလီကလီယဲဘၣ်နၤဧၢနၤ, ကဲဖုလံ, ဖုဒုးကဟ့ၣ်သါနၤနးတဘ့ၣ်အံၤ တၢ်တဲအီၤတူၢ်လိာ်, ဖုဘၣ်နီတမံၤဘၣ်လဲၣ် ဒီးနးဖးထီဘ့ၣ်နကစၢ်ကၠီန့ၣ်သု တၢ်တဲအီၤ, တလိၣ်ဘၣ်ဖုတဲ, ဝဲဒၣ်ဖုဒုးအဲၣ်ဒိးဟ့ၣ်နၤ တၢ်တဲအီၤ, ကဲ, အဝဲဟ့ၣ်လီၤဖိၣ်ဃဲလၢဖိၣ်ဃဲန့ၣ်ဟံးဝဲဒၣ်နီၤ ဖိၣ်ဃဲန့ၣ်စံးဘျုးစံးဖှိၣ်ဖုသးပှၢ်တဂၤနီၤ ကဲဖုလံဧၢ, မ့ၢ်ဘၣ်ဃးဒီးလၢနးဖးထီတဘ့ၣ်န့ၣ် မ့ၢ်ဘၣ်ဃးလၢတၢ်ဒုးတၢ်ယၤ မ့ၢ်ဘၣ်ဃးလၢမ့ၢ်ကဲထီၣ်သးန့ၣ် မ့ၢ်ဘၣ်ဒုးတပှၢ်တၢၢ်န့ၣ်နီၤ, နကျီဘၣ်တဲနၤ ပှၤကျီနၤတချုးနီတထံၣ်ဘၣ် နခံခိၣ်ဒ်နၤ ပှၤတလီၤဆီလၢစ့ထိသၣ်ယဲဘၣ်နၤဧၢ, ဟ့ၣ်လီၤဝဲသးဝဲဖိၣ်ဃဲဝံၤလီၤ အိၣ်ဘှံးအိၣ်သါတဲသကိးတဖျါဝံၤလီၤ ကဲဖုတဲဝဲ မံၤမ့ၢ်အိၣ်သးကဘၣ်ခံဒီးတၢ်တဲအီၤ တဘျီန့ၣ် ဖုသးပှၢ်န့ၣ် ဆၢဂ့ၤဆၢဝါထူဖးသၣ်ကမ့ၢ်နၤဝံၤလီၤ ဖိၣ်ဃဲန့ၣ် ဟဲက့ၤနီၤ ဖိၣ်ဃဲက့ၤဟဲက့ၤတကုာ်လီၤတကွၢ်လီၢ်ခံဒီး ဖုသးပှၢ်န့ၣ် တၢ်လီၤမၢ်နီၤ, တၢ်လီၤမၢ်လီၤဒီး ဖိၣ်ဃဲန့ၣ် ဟဲက့ၤဟဲက့ၤတအုးဒီးဖဲဒူသဝီလီၤန့ၣ်နီၤ ပှၤက့ၤဖံးအီၣ်ဃုာ်မၤအီၣ်ဃုာ်မၤကစုအီၣ်ကစုနီၤ က့ၤမၤဖဲအဃုာ်လီၢ်လံၤန့ၣ်လီၤ က့ၤမၤသီထီၣ်ဝဲလီၤ က့ၤသူၣ်အီၤဖျးဝဲသူၣ်လီၤဘုသူၣ်လီၤဟုနီၤ, အဃိန့ၣ် တၢ်ဆၢကတီၢ်န့ၣ် လဲၤတရံးသးတနံၤဘၣ်တနံၤ တသီဘၣ်တသီနီၤ ဖိၣ်ဃဲန့ၣ် သူၣ်လီၤဘုဟုတကးန့ၣ် သူၣ်လီၤမှံသၣ်ဒီးတၢ်ဒိးတၢ်လၢ်ဒီးတၢ်တံၢ်တၢ်ဘိဒီးတၢ်သူတၢ်သၣ်ကလါနီၤ, တဘျီန့ၣ် တၢ်ဆၢကတီၢ်န့ၣ်နီၤ ပှၤမ့မ့ၢ်လၢကစီၤပၤန့ၣ် ဆိကမိၣ်ဆိကမိၣ်ပှၤယၤဒီးအဖိန့ၣ်မုၣ်န့ၣ်နီၤ ပှဲၤထီၣ်ဝဲဒၣ် 16 နံၣ်ဘျဲၣ်ဘျဲၣ်လံနီၤ, နုာ်လီၤ 17 နံၣ်န့ၣ် နုာ်လီၤ 17 နံၣ်န့ၣ် တပှဲၤထီၣ် 17 နံၣ်ဒံးဘၣ်နီၤ, မံမီဒီး ပှၤ ကစီၤပၤန့ၣ်နီၤ ရၤလီၤလံရၤလီၤလဲလံနီၤ ကဲ မိၢ်ကၠံမါယၤသ့ၣ်နီၤ ပှၤကိးတၢ်အိၣ်ဖှိၣ်လီၤရၤလီၤလံရၤလီၤန့ၣ်ကဲ အံၤန့ၣ်နီၤ ပှၤကညီတဂၤလၢ်လၢ် ဘၣ်ဃးလၢပှၤဝဲဒၣ်ပှၤဖှီၣ်ဖိဝါယာ်ဖိသ့ၣ်မ့ၢ်ဂ့ၤနီၤ နီၢ်ဒိၣ်နီၢ်ဆံးအသူၣ်ကံၢ်သးပှၢ်သူၣ်ဘီၣ်သးစၢ်နီၤ ပှၤကညီလၢပာ်လီၤသးလၢတၢ်သ့တၢ်ဘၣ်အိၣ်ဖျဲၣ်သ့ၣ်တဖၣ်န့ၣ်နီၤ သးလိၣ်ဘၣ်နသုတၢ်မၤစၢၤနီၤ အဃိန့ၣ်ဒီး လဲၤမၤစၢၤန့ၢ်သးဖိမုၣ်လၢတၢ်နါတဒုန့ၣ်အိၣ်ထံၣ်နီၤ ကိးဝဲလၢတၢ်နါလီၤ. အဃိန့ၣ် တၢ်အိၣ်ဒၣ်ဖဲတၢ်လီၢ်တၢ်ကျဲဝဲန့ၣ်နီၤ ဖဲလ့ဖးဒိၣ်တဖျၢၣ်န့ၣ်နီၤ ဘၣ်ဆၣ်သနာ်က့န့ၣ်နီၤ လဲၤဒ်လဲၣ်တညီဘၣ်. ပှၤတဂၤလၢ်လၢ်လၢလဲၤမၤစၢၤန့ၢ်သးဖိမုၣ် လဲၤကူၣ်က့ၤန့ၢ်သးဖိမုၣ်မ့ၢ်န့ၢ်န့ၣ်နီၤ မ့ၢ်ဘၣ်ဃးလၢတၢ်ထူးတၢ်တီၤသ့ၣ်မ့ၢ်ဂ့ၤနီၤ တၢ်မျၢ်ပျဲသ့ၣ်မ့ၢ်ဂ့ၤ တၢ်တမံၤမံၤသးကဃ့ကဃ့န့ၢ်သးခဲခဲလၢာ်လီၤ. တကးဒံးဘၣ်န့ၣ် လဲၤအိၣ်ကၠိက့ၤန့ၢ်သးဖိမုၣ်မ့ၢ်န့ၢ်န့ၣ်နီၤ သးကဒုးတ့ဒုးဖျီက့ၤလီၤယဖိမုၣ်လီၤ တၢ်တဲအီၤ ရၤလီၤလံရၤလီၤလဲဝံၤလီၤန့ၣ်နီၤ ပှၤပှၤဒူဖိတဝၢ်ဖိန့ၣ်နီၤ တနီၤနီၤကၠီလိၣ်ကၠီပာ်ဖိခွါသ့ၣ်ဟဲသ့နီၤ လၢယံၤလၢဘီဒီး ပှၤ တနီၤနီၤဟဲကၠီဒီးဃ့ ဟဲကၠီဒီးကွၢ်ဒီးဘီဒီးနၤဒီးချံဒီးပျၢ်ဒီဒူၣ်ဒီထၢသ့နီၤ ပှၤပှၤဟဲတုၤဝဲကစီၤပၤမဲာ်ညါန့ၣ် ဒီဒူၣ်နၤဒီဂီၢ်နၤဧၢ ကဲ ကစီၤပၤတဲဝဲဒၣ် တချုးလၢနသုလဲၤတၢ်ဒံးဘၣ်န့ၣ်နီၤ သးအဲၣ်ဒိးသ့ၣ်ညါန့ၣ် မ့ၢ်သုပျးလီၤသုစက့ဒ်န့ၣ် သုမၤဖျါနသု credit ဒ်မ့ၢ်မၤသးယဲလဲၣ် သုဒုးတၢ်သ့ဧါတသ့ဧါ မ့ၢ်တသ့ဧါသုတလိၣ်လဲၤဘၣ် ကစီၤပၤတၢ်တဲအီၤ ပှၤကစီၤပၤဖိခွါသထ့ဖိခွါ ပှၤပှၤသုးပှၢ်တဲဘၣ်နၤ ပျးလီၤစက့ခးချံခးပျၢ် ပှၤဘျ့းကၠိအီၣ်တီၢ်ကျၢၢ်လီၤ ပှၤဘျ့းပှၤတၢ်န့ၣ် ပှၤထံဆးယဲနၤ ကဲသ့လံနီၤ ပှၤဒၢထီၣ်ဒီးကျီၢ်ပနၢ်ဒီးလ့ၣ်ဒီးကဆီနၤလွဲဝဲန့ၣ်နီၤ ပှၤပှၤလွဲတဒူၣ်ဝံၤတဒူၣ် တဒူၣ်ဝံၤတဒူၣ်နၤ ပှၤပှၤလွဲလွဲတအုးလီၤဖဲထံကျိဖးဒိၣ်တဘိန့ၣ် ကဘၣ်လဲၤခီဂာ်ဝဲန့ၣ် တအုးလီၤဖဲထံကျိဖးဒိၣ်တဘိနီၤ ပှၤအဝဲသ့ၣ်န့ၣ်လဲၤပိာ်ထံ လၢလဲၤပိာ်ထံန့ၣ် ကမၣ်အ့ၣ်ထံန့ၣ် ခံခိၣ်ဝဲန့ၣ် ပှ့ၢ်သွံၣ်ကပြုၢ်ပာ်နၤဝဲန့ၣ်နီၤ ပှၤတနီၤနီၤလဲၤတဘူၣ်နၤ ပှၤတနီၤနီၤလၢအဲၣ်ဒိးန့ၢ်ဝဲကစီၤပၤဖိမုၣ်န့ၣ် ပှၤတၢ်န့ၣ် ပှၤပိာ်ကရီထံန့ၣ် ပှၤလဲၤလီၤဖဲထံကျိပူၤန့ၣ် ဝဲသူပာ်နၤဝဲန့ၣ် ပှၤနးပိာ်ယၤပိာ်နးပိာ်ယၤပိာ်နးပိာ်ယၤပိာ်နၤ ပှၤတနီၤနီၤဒီး ပှၤပိာ်ပာ်ယဲနၤဝဲနၤ ပှၤပာ်နၤကသ့ၣ် ဘၣ်လဲၤခီဂာ်ဒီးပှၤတဘ့ၣ်န့ၣ်န့ၣ် အပှၤလၢတၢ်ဘၢၣ်စၢၤန့ၣ် ဘီသိၣ်ဒီဒူၣ်န့ၣ် လဲၤကလိၣ်လိၣ်ကတုၤနၤ ဘီသိၣ်အံၤလၢတၢ်ဘၢၣ်စၢၤ ဘီသိၣ်အီၣ်ဝဲ တနီၤနီၤဒီးပိာ်ထံမးတဘူၣ်ဒီးကွၢ်ကၠိဝဲဒၣ်ယဲနၤဝဲနၤ ကွၢ်ကၠိန့ၣ် တၢ်ဆၢကတီၢ်န့ၣ် လဲၤတရံးသးဝဲန့ၣ် တနံၤနံၤတသီသီ တနံၤနံၤတသီသီနၤ ပှၤနၤကစီၤပၤကွၢ် ပှၤကညီလၢလဲၤသ့ၣ်တဖၣ်ဒီး တထံၣ်ဟဲက့ၤနီတဂၤဘၣ်နၤ လဲၤဒံးဘၣ်ဒီးသံညီကွၢ်ဒဲးနၤနၤ ပှၤမ့ၢ်သးတၢ်မုၢ်လၢ်ကဘၣ်အိၣ်ဒီး မ့ၢ်သးဖိမုၣ်သးအဲၣ်ဒိးထံၣ်ဘၣ်ရၤလဲၣ်နၤ တၢ်ကပှဲၤထီၣ် 7 နံၣ်လီၤနၤ ပှၤတဘျီန့ၣ် ပှၤတနီၤနီၤဒ်လဲၤတဘူၣ်လၢၤဘၣ်နၤ ပှၤဒူဖိတဝီဖိတနီၤ ပှၤလၢအဲၣ်ဒိးကဲစီၤပၤမၤနၢ်ကသ့ၣ်ဒီး ပှၤဟဲဆဲးလီၤမံၤဟဲဆဲးလီၤသးနၤဧၢနၤ ပှၤ လဲၤတနံၤဘၣ်တနံၤ တသီဘၣ်တသီ ပှၤယံာ်ထီၣ်ယံာ်ထီၣ်လီၤ ဖိၣ်ဃဲန့ၣ် တၢ်အိၣ်လၢအတီၤလၢဒဲနီၤ ဘၣ်လၢမှံသၣ်ခါလီၤဒီး အဝဲဆီၣ်ဝဲမှံသူမှံသၣ်လီၤ ပအုးန့ၢ်ဝဲကိးပူၤန့ၣ်ဃဲနီၤ ပအုးန့ၢ်ဝဲကိးပူၤန့ၣ်နီၤ ပှၤလဲၤလီၤဖဲတဝီပူၤနီၤ ဟးလူၤဆါဝဲဒၣ်မှံသၣ်နီၤ တနီၤနီၤဒ်တၢ် ပှ့ၤအီၣ်ဝဲအိၣ်ယဲၢ်နီၤ ပှ့ၤအီၣ်ဝဲတၢ်ဝဲမှံသၣ်တနီၤနီၤ ဖိၣ်ဃဲန့ၣ် ခးတလံၣ်လံၣ်လဲမနုၤလဲ တလံၣ်ယုၢ်ဖိမနုၤ ဖိဆဲးအီၣ်ထုး ခူၣ်အီၣ်ယုၢ်သ့ၣ်တဖၣ်န့ၣ်နီၤ ဆါဝဲန့ၣ်ယဲၢ် တဘျီတီလိာ်ဖါတံၢ်တၢ်နီၤ ဖါတံၢ်ဒီး ကဲဖိဒိၣ်ဖိၣ်ဃဲ ဟဲ နဆါမနုၤလီၤဒ်တဲ ဆါဝဲဒၣ်မှံသူမှံသၣ်ဒီး တၢ်ဖိဝဲဒၣ်တၢ်ညီဃိတဒုခံဒု တၢ်တဲအီၤဖါတံၢ် ကဲနအဲၣ်ဒိးတဲ နအဲၣ်ဒိးကဲစီၤပၤမၤယၤဒ်တဲ အပှၤတွံၢ်ကဲန့ၢ်ပှၤလဲၣ်နၤ စီၤပၤမၤတၢ် ပကဲဒၣ်ဝဲဒၣ်ပှၤဖှီၣ်ဖိယာ်ဖိ ပမၤလိဂီၤအီၣ်လိာ်ဟး ဖိၣ်ဃဲလီၤဆၢခိၣ်လီၤဒီး ပဒံၣ်ဝဲဒၣ်ပဖုဖံတအိၣ် ယွၤပုၢ်ဝဲၢ်တအိၣ်ဘၣ် တၢ်တဲအီၤပဆွေပမျိုးတအိၣ်ဘၣ် အိၣ်ဃိဒီးပကလဲၤကဲမးလၢကစီၤပၤမၤယဲန့ၣ် အပှၤ လီၤညီမး ပကဲဒၣ်ပှၤပတီၢ်မုၢ်ဖိလီၤ ကစီၤပၤဒီးကဲဒၣ်ပှၤဒိၣ်ပှၤထီ ကဲတထံးတၢ်လၢသးဘၣ် တၢ်တဲအီၤ အထံးတၢ်ဝဲသ့ၣ်နၤ ဒီးကစီၤပၤရၤလီၤတၢ်ကစီၣ်သ့ၣ်တဖၣ်န့ၣ် တနၢ်ဟူအီၤဒီးဒ်တဲ ဒီးတဲဝဲယလီၤဖါတံၢ် ကစီၤပၤရၤလီၤဝဲဒၣ်န့ၣ် ဒီးအဖိမုၣ်န့ၣ် တနာ်က့ၤကၠီၤတၢ်တၢ် ဒီးလၢပှၢ်ဖးဒိၣ်တဘ့ၣ်န့ၣ် အကိးပူၤန့ၣ်တဲဝဲဒၣ် အဃိန့ၣ် ပှၤကညီလၢတဂၤလၢ်လၢ်လၢလဲၤကူၣ်က့ၤဝဲဒၣ်ကစီၤပၤတၢ်န့ၣ် အဖိမုၣ်မ့ၢ်န့ၢ်န့ၣ် ကဟ့ၣ်ဝဲတၢ်ထူးတၢ်တီၤတၢ်မျၢ်ဖဲလဲၣ် တကးဒံးဘၣ်န့ၣ် ကပျဲဒုးတ့ဒုးဖျီဝဲဒၣ်ဒီးအဖိမုၣ်ဒံး ပှၤဖိၣ်ဃဲကနၣ်ဃဲ ဃဲဃဲ ကန့ၣ်တဘၢဘၢညါဒီး တဘၢဘၢန့ၣ် ဘၣ်ဆၣ်သ့ၣ်တမ့ၢ်ညီဘၣ်ဖးဒိၣ်ဒ်တဲ အဃိန့ၣ် ကဘၣ်လဲၤခီဂာ်ထံကျိဖးဒိၣ်တဘိန့ၣ် ပှၤဖဲထံကျိဖးဒိၣ်တဘိန့ၣ် ကမၣ်လဲၤလဲၤလီၤ တၢ်တဲအီၤ သမၣ်လဲၤလဲၤလီၤ ခီမ့ၢ်ဂၤနာ်က့သ့ၣ်အိၣ်ဒီးဘီသိၣ်န့ၣ် ဒီဒူၣ်ဒံးဒီး ပှၤလဲၤတန့ၢ်နီတဂၤဘၣ် ပှၤလဲၤမ့ၢ်တအုးဖဲထံကျိဝၣ်ခီန့ၣ် ပှၤဘီသိၣ်လူၤအ့ၣ်ဝဲန့ၣ် တလိၣ်တဲဘၣ် ဖဲတၢ်ဘၢၣ်စၢၤန့ၣ် သံကလၢ်သံလၢဂၤကယၤကယၤ နၤမးတဘၣ်လီၤဒ်တဲ ထံကျိဘိန့ၣ် ကဲထီၣ်တၢ်သွံၣ်ဒီဘိန့ၣ် ကွၢ်တၢ်ပၢလၢ်တကုာ်န့ၣ် ပှၤဖိၣ်ဃဲနံၤနီၢ်ကမူၣ် ဖိၣ်ဃဲယအတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုး ကဲဝဲသးတၢ်ခီၣ်လီၢ်လၢလဲၤလီၤမၢ်နီၤ သးသိၣ်သးသမူသကိးလၢပှၤကညီလၢဘျုးဖှိၣ်လိာ်သးလဲၤလဲၤလီၤမၢ်နီၤ မၤညါဒံးဘၣ်ဖါတံၢ်တဝဲ ကဲလၢသုးကဲသ့ၣ်မၤဘူၣ်န့ၣ် သးတထံးတၢ်ဒီးဝဲဒၣ် ကစီၤပၤဖိမုၣ်မးတၢ်တဲအီၤ ဖိၣ်ဃဲဟးဆူၣ်ဟးဆါဝဲတၢ်ဖိတၢ်သ့ၣ်တဖၣ်န့ၣ် ဝံၤလီၤဖိၣ်ဃဲန့ၣ် က့ၤကဒီးလၢဟံၣ်အဃီနီၤ ပှၤဖိၣ်ဃဲန့ၣ် က့ၤဆိကမိၣ်ဃဲ ဃဲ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 နီၤ မ့မ့ၢ်သးကဘၣ်လဲၤကူၣ်က့ၤကစီၤပၤဖိမုၣ်တဂၤန့ၣ်ဟီ ဘၣ်မနုၤမ့ၢ်လီၤဘၣ်တၢ်ကီတၢ်ခဲသပှၢ်ကတၢၢ်ဒီး သးကဘၣ်လဲၤမၤစၢၤနီၤ သးလဲၤမၤစၢၤန့ၣ် သးတလီၢ်ကီဘၣ်ဃးလၢကျိဘီက့ပူၤဘၣ်နီၤ သးသးအိၣ်လဲၤမၤစၢၤလီၤ တၢ်ပှၤကညီတဂၤသးသမူဒီတဖျၢၣ်ညါဒီးနီၤ မ့မ့ၢ်န့ၣ် ပှဲၤထီၣ်ဖဲန့ၣ်တနွံလီၤန့ၣ် ဖိၣ်ဃဲန့ၣ်ဟဲလံနီၤ ဖိၣ်ဃဲဟဲတအုးတၢ်ဖဲဖါတံၢ်န့ၣ် ကဲဖါတံၢ် မ့မ့ၢ်ဒီးနကဲလဲၤစံးသးလၢကစီၤပၤနူၢ်ပူၤဒ် သးဝဲဒၣ်ဒုးသးလဲၤတဘၣ်ဘၣ်နီၤ တၢ်ဝ့ၢ်ပူၤဒုးတၢ်လီၢ်တၢ်ကျဲဖးလဲၢ်ဖးတီန့ၣ် သးတလဲၤကီကီဘၣ်တဝဲဒၣ် မ့မ့ၢ်ဒီးနကဲလဲၤစံးသးဒ် ပှၤဖါတံၢ်န့ၣ်လဲၤစံးအီၤယလၢနၤဧၢ တဘျီန့ၣ်ဖါတံၢ်န့ၣ် ကဲဖိဒိၣ် ပျးထီၣ်ဖါတံၢ်ခံတဝဲဒၣ် ပှၤတဘျီန့ၣ်ဖိၣ်ဃဲန့ၣ် ပျးထီၣ်ဝဲဒၣ်ဖါတံၢ်န့ၣ်ခံနီၤ တဘျီန့ၣ်ဖိၣ်ဃဲန့ၣ် လဲၤဒီးလဲၤ လဲၤတအုးလီၤဖဲခူပူၤဝ့ၢ်ပူၤန့ၣ်နီၤ ပှၤပှၤဆါတၢ် ပှၤပှ့ၤတၢ် ပှၤဆါခိၣ်ဖိနီဖိ ပှၤဆါသနာ်တၢၢ်သနာ်ခါ ပှၤဆါတၢ်အီၣ်တၢ်အီ ပှၤပှ့ၤကီၤလၤဆဲး ပှၤကညီဆဲး ပှၤနၢမူနၢဆှီပြးနၤမ့ၢ်န့ၣ် ဖိၣ်ဃဲလဲၤလီၤဖဲပှၤ ပှၤဆါတၢ်ပ့ၤဒီးအိၣ်ယန့ၣ် ပှၤဟးလံယီၤကီးအီၣ်ခါကွၢ်တၢ်ဃဲ ဃဲဃဲဃဲ ပှၤနုာ်ထီၣ်ပြးသဲဟဲနီတဘျီဘၣ်နၤ ဟဲဘျီမ့ၢ်ဃံလၤတၢ်လဲၣ်နၤ ဖိၣ်ဃဲဆိကမိၣ် တဘျီန့ၣ် ဖိၣ်ဃဲန့ၣ်လဲၤပျးဖါတံၢ်န့ၣ်ခံလီၤ ဟဲကၠီၤဝဲဒၣ်လၢခံလီၤန့ၣ် နးဖးထီဖဲန့ၣ် မူမူနီၢ်နီၢ်နီၤ လဲၤလီၤတအုးလီၤဖဲကစီၤပၤတၢ်လီၢ်တၢ်ကျဲလီၤ ကဲ ကစီၤပၤတဲအီၤကဲ သုဟဲမၤမနုၤလဲၣ် တၢ်တဲအီၤ မ့ၢ်ဘၣ်တၢ်စီၤပၤ ဒ်သးဟဲကွဲအါန့ၣ် ပှၤသုးဖိတဂၤတဝဲဒၣ် ဖိဒိၣ်ခွါဖိၣ်ဃဲတဂၤဒီး အတၢ်အဲၣ်ဒိးလဲၤမၤစၢၤန့ၢ်နဖိမုၣ် တၢ်တဲအီၤ ယဟဲဟဲသဲဒုးဒၣ် ဘၣ်နီတမံၤဝဲလဲၣ်နၤ တဲ မံၤမ့ၢ်ဟဲထီၣ်လံတဝဲ ဘျီဝဲသ့ၣ်လဲၤတၢ်ပတီၢ်ခိၣ်တကုာ်နၤ ဒီးတၢ်တဲအီၤ ဖိဒိၣ်ဖိၣ်ဃဲ မ့ၢ်နမံၤနသၣ်ယလဲၣ်နီၤ ဘျီကိးလီၤပျးမံၤဖိၣ်ဃဲ တနီၤနီၤပှၤကိးသးလၢဖိၣ်ဃဲဖိၣ်ဃဲလီၤ တၢ်တဲသးဖိၣ်ဃဲဆၢခိၣ်ဒီးပှၤကိးလီၤဖိၣ်ဃဲလီၤ ကဲဒီးဖိဒိၣ် တၢ်မၤနသးနၢယၤန့ၣ်လဲၤမၤစၢၤသးဖိမုၣ်န့ၣ် နသးမ့ၢ်တနၢတလိၣ်လဲၤဘၣ်သ့ၣ်သ့ၣ်လီၤ ဖါတံၢ်တမၢန့ၢ်ဆူၣ်နီၤဘၣ် သးသးနၢတၢ်တဲအီၤတံၢ် ကဲ ဘၣ်ဆၣ်သနာ်က့န့ၣ် ဖိဒိၣ်လဲၤမၤစၢၤသးဖိမုၣ်န့ၣ် တမ့ၢ်လၢတၢ်အညီညီဘၣ်ဒ်တဲ ဘၣ်မနုၤဃိန့ၣ် လဲၤလၢတၢ်ဘၢၣ်စၢၤန့ၣ်နီၤ ပှၤသမၣ်သ့ၣ်အိၣ်ဒီဒူၣ် လဲၤထီၣ်မ့ၢ်တုၤ လဲၤခီဂာ်သမၣ်မ့ၢ်ဝံၤဒီး ဘၣ်လဲၤခီဂာ်ဒီးဘီသိၣ်န့ၣ် ဒီဒူၣ်ဒီထၢ ဘီသိၣ်မ့ၢ်တုၤန့ၣ် လၢန့ၣ် တၢ်ဝံတၢ်နါတဘျုးဒီဒူၣ်ဒီထၢဒ်တဲ တံၤပျၢ်ဒီးလၢပျဲၢ်သ့ၣ်တဖၣ်န့ၣ် ကယၤကယၤလံ လဲၤသံခလီလီၤ တထံၣ်ဟဲက့ၤပၢၢ်ထီၣ်နီတဂၤဘၣ် တနီၤနီၤန့ၣ် ပှီၢ်ထံမးတဘူၣ်အိၣ်ဖဲထံကၢၢ်နံၤန့ၣ် ကွၢ်ကၠိထီၣ်ညီလီၤဒ်တဲ ကဲ မံၤမ့ၢ်သးမ့ၢ်နၢန့ၣ် ကဲပျးနစက့ဒ်နီၤ မ့ၢ်နတၢ်သ့တၢ်ဘၣ်အိၣ်ယၤ နတၢ်သ့တၢ်ဘၣ်မ့ၢ်ဒ်နတလိၣ်လဲၤဘၣ်ဒ်တဲ ပှၤ သ့ဝဲသ့နီၤ ဖိၣ်ဃဲတဲဝဲ ပှၤဖိၣ်ဃဲ ပျးလၢစက့ဒ်န့ၣ် ပှၤခံလုာ်လုာ်ပာ်နီၤ ပှၤထံဆးထံဆးထံဆးဒ်တဲ ဘၣ်ဆၣ်သနာ်က့ဒ် ကစီၤပၤဒ်သးတနၢၤဒိၣ်ဒိၣ်ဘၣ်နၤနီၤ ပျးလၢစက့န့ၣ်မ့ၢ်လံနီၤ ဘၣ်မနုၤကၠီၤလိၣ်စီၤပၤဖိခွါ သထ့ဖိခွါလၢညါ ပှၤထူးပှၤတီၤဖိခွါ ပှၤဝဲသုးမုၢ်သံၣ်ဘိလၢပှၤသုးဖိလီၢ်လံၤဝဲဖျဲးသ့ၣ်တဖၣ်န့ၣ် ပှၤလဲၤတထံၣ်ဟဲက့ၤနီတဂၤဒီး အမ့ၢ်ပှၤကျၢၤချံကျၢၤပျၢ် ပှၤကျၢၤတၢ်မျိုးမျိုးညါဒီး ပှၤလဲၤတဟဲက့ၤဝဲဒီး ပှၤသးတနၢၤတဒိၣ် ဘၣ်ဆၣ်သနာ်က့မၤတဘၣ်ဘၣ်, ဖိၣ်ဃဲသးနၢၤဝဲဒီး ပှၤမုၢ်ဆ့ၣ်ထီၣ်ကဒီးလီၤ ဖိၣ်ဃဲန့ၣ်လဲၤဝဲဒၣ်နီၤ ဖိတချုးဖိၣ်ဃဲလဲၤဝဲန့ၣ် ကစီၤပၤန့ၣ်ဟ့ၣ်လီၤလၢဝဲဒၣ် လ့ၣ်တခိၣ် လ့ၣ်တခိၣ်န့ၣ်ကျီၢ်ဘီခံဒုနၤဝဲနီၤ, ဖိၣ်ဃဲနီၣ်ထီၣ်လ့ၣ်လၢဖိၣ်ဃဲလဲၤဝဲနီၤ ဖိၣ်ဃဲလဲၤ လဲၤတအုးလီၤဖဲထံကၢၢ်နံၤ ပှၤမုၢ်ထူၣ်မးယနီၤ ပှၤဒီးတၢ်ကိၢ်တၢ်ဂီၤနၤဧၢနီၤ ဖိၣ်ဃဲဆၢဒီးကွၢ်တၢ်ဃဲ ဃဲဃဲဃဲနီၤ, ကဲ ပှၤစၢ်န့ၣ်ဒီး ဖိၣ်ဃဲတဲအီၤဖိလီၤ တၢ်တဲပုၢ်သ့ၣ်ဝဲၢ်သ့ၣ်သုတညိလီၤနီၤ, ပှၤညိလီၤဘိၣ်ဖးနီၤ ခွါဖိၣ်ဃဲဧၢ ခွါဧၢ, ပှၤဖဲထံကျိပူၤဒီးဘီၣ်သိၣ် အဝဲဒၣ်သမၣ်လဲၤလဲၤဒီးညိလီၤဘိၣ်ဝဲလဲၣ်နီၤ, ညိမ့ၢ်တလၢက့ၤ သမၣ်နာ်က့သ့ၣ်ဒီး ပှၤလၢတၢ်ဝၣ်ခီန့ၣ် ဒီးဘီၣ်သိၣ်လဲၤလဲၤဝံၤတၢ်ဘၣ်ဒီး ကစီၤပၤဖိမုၣ်န့ၣ်လီၤကီအံၤနီၤ ပှၤမၤတန့ၢ်ဘၣ်နီၤ ဆိကမိၣ်ဝဲ ဝဲဒၣ်ဖိၣ်ဃဲန့ၣ် ပှၤဖဲဒၣ်ဟဲတုၤဒီးတၢ်ကိၢ်တၢ်ဂီၤနီၤ ဖိၣ်ဃဲတဲဝဲ မ့မ့ၢ်ဒီးအီလံၣ်ထံတပဲာ်ဝဲ ဝဲဖိခွါ လိၣ်လဲၤလီၤဘၣ်ဝဲ သမၣ်လဲၤနကလီအီလံၣ်ထံဘၣ်နၤလဲၣ် လဲၤမၤပျုၤဘၣ်, လဲၤမၤပျုၤမၤစၢၤသ့ၣ် တၢ်ကိၢ်ဘၣ်အီလံၣ်ထံဝဲတဲဝဲ, ဖိၣ်ဃဲလဲၤလီၤအီလံၣ်ထံဃဲ ဃဲယံၤလီၤဖဲထံကျါန့ၣ်ဃဲနီၤ ပှၤသမၣ်ဘိသမၣ်ကွၢ်ဒ်သမၣ်ယီၤထီၣ်ကီးတဘိဘိကွၢ်ကစၢ်စီၤပၤ သမၣ်တထီဘိဖိၣ်ဃဲဒီး ပှၤဖိၣ်ဃဲ အပှၤနလူၤသးယီၢ်သး ဖိၣ်ဃဲထုးလီၤစုထုးလီၤခီၣ်ပျၢ်မဲာ်ပျၢ်နါပှ့ၤခိၣ်ပှ့ၤနၢ်ဝံၤလီၤ တပှဲၤကမုာ်ဖှ့ဟဲက့ၤထီၣ်လံနၤ, ဝ့ၢ်ပှၤကွၢ်ပှၤကၠီၣ်ထံမး ဒီးဖိၣ်ဃဲတၢ်ဒီးဖျီ ခွါဖိၣ်ဃဲတၢ် လဲၤဒီးသမၣ်တအီၣ်မး, ပှၤတဘၣ်တမ့ၢ်ကလီလီၤနၤ, ဘျီန့ၣ် ပှၤ ဖဲသမၣ်လၢအကျါခံဘီန့ၣ် ကွၢ်ဒၣ်ဖိၣ်ဃဲန့ၣ်သ့ၣ်ညါလံနီၤ လဲၤကိးန့ၢ်ဝဲအကစၢ်ကစီၤပၤတဘိန့ၣ်နီၤ, ကစၢ်ကစီၤပၤဘိန့ၣ် ဟဲထီၣ်မလီၤန့ၣ် ဖိၣ်ဃဲကွၢ်လီၤ ဖိၣ်ဃဲသ့ၣ်ညါလီၤ, တဘျီန့ၣ် ဖိၣ်ဃဲန့ၣ်နီၤ အဝဲဒၣ်ပကတဲမး ဃဲၣ်လီၤဝဲကျီၢ်ခံဒုန့ၣ်, ဃဲၣ်လီၤဝဲကျီၢ်ခံဒုန့ၣ်ဒီး ပျဲအီၣ်ဝဲဒၣ်သမၣ်န့ၣ်အဆၣ်န့ၣ်နီၤ ကွံာ်လီၤဖဲထံကျိပူၤန့ၣ် ပှၤ သမၣ်ဝဲဒၣ် သမၣ်သ့ၣ်န့ၣ် အီၣ်ဝဲကျီၢ်ခံဒုန့ၣ်နီၤ အီၣ်ဝံၤလီၤဒီး ပှၤဖိၣ်ဃဲန့ၣ် ဟဲတွံၢ်လီၤလ့ၣ်တခိၣ်န့ၣ် ဟဲတွံၢ်လီၤထံကျိပူၤလီၤဒီး ဝဲစၢထီၣ်လၢကမၣ်ခံန့ၣ်ခံဘိဒီး ပှၤကမၣ်ခံဘိန့ၣ်တွံၢ်နီၤ ပှၤဖိၣ်ဃဲတီၢ်သးဃဲ ဃဲဃဲနီၤ ဝ့ၢ်ဒီးကွၢ် ဒီးစဲတုၤဝဲနၤန့ၣ် ဒီးကွၢ်ဖိၣ်ဃဲတၢ်ဒီး ဝဲတပျံၤကမၣ်ဘၣ်တကးဒီး ဝဲဒီးတၢ်ဆိလူၢ်ကမၣ်န့ၣ်မ့ၢ်နီၤ နတမ့ၢ်ကလီကလီမ့ၢ်နီၤ ပှၤ ဒီးဝဲဒၣ် ပကတဲမးသမၣ်သ့ၣ်တဖၣ်န့ၣ် တီၢ်ဝဲဖိၣ်ဃဲတုၤဖဲထံဝၣ်ခီလီၤဒီး ပှၤဖိၣ်ဃဲဃဲၣ်လီၤဝဲမူနါလီၤ အဝဲသ့ၣ်န့ၣ် က့ၤမီၤထီၣ်ခိၣ်တဘိတဘိလီၤ က့ၤယီၤဝဲထံကျါန့ၣ် ပှၤဟဲယူၤပၠးဖိၣ်ဃဲခံတဘူၣ်နီၤဘၣ် ပှၤကွၢ်ကၠိဃီ ကဖဲကလဲၤဖဲဖဲဒ်လဲၤလီၤဖဲန့ၣ် ဘီၣ်သိၣ်အီၤကၠီယမူဝဲ ပှၤတဘျီန့ၣ် ဖိၣ်ဃဲန့ၣ်လဲၤလီၤဝဲန့ၣ် ပှၤဘီၣ်သိၣ်ဒ်န့ၣ် အိၣ်ညါဒုးယၤယၤယၤလၢကတိၤထိညါသ့ၣ်နီၤ ပှၤဘီၣ်သိၣ်လဲၤလဲၤဖဲပှၢ်တဘ့ၣ်ပူၤန့ၣ် ပှၤတဘျီန့ၣ် ဖိၣ်ဃဲလဲၤလီၤလံနီၤ ဖိၣ်ဃဲလဲၤလီၤထံၣ်ဒီးဘီၣ်သိၣ်န့ၣ် ပှၤဘီၣ်သိၣ်တဖၣ်န့ၣ် ကဟဲစံၣ်တဖိယဲ ဟဲစံၣ်တကုာ်ဝဲလဲၣ် နၢ်ထီၣ်ဘီလၢၢ်လၢၢ်န့ၣ်ကၠိန့ၣ်နီၤ ပှၤဘၣ်နီၤကၠိလီၤကစၢ်န့ၣ်သ့ၣ်ညါဝဲယလီၤ ပှၤဒီးဘီၣ်သိၣ်န့ၣ် ချံးလီၤခီၣ်ထီၣ်ဃံဒု ဒုဒုချံးလီၤခီၣ်ဒုဒုနီၤ ပှ့ၤဝဲကွၢ်ကၠိ တၢ်ဂၤဒု မ့မ့ၢ်ဒီးတၢ်ယၤနီၤ မ့ၢ်ပှၤတဂၤတၢ်သ့တၢ်ဘၣ်မးတဘၢဘၢန့ၣ် ပှ့ၤဝဲကွၢ်တၢ်ကိာ်ပူၤအီၣ် ပှၤတၢ်နံၣ်ပှဲၤလါပှဲၤထံၣ်ဘၣ်တၢ်ကဲနီတဘျီဘၣ်နီၤ တဘျီန့ၣ် ဖိၣ်ဃဲန့ၣ်လဲၤလီၤနီၤ လဲၤဒီးလဲၤ လဲၤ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 တုၤလၢပှၢ်ခၢၣ်သးန့ၣ်နီၤ ပှၤကွၢ်ကၠိဝဲဒ်ကစီၤပၤဖိခွါဘၣ်ကတဲမး ပှၤသုးဖိလီၢ်လံၤအီၤ မံနီၤဝံလီၤဖဲန့ၣ် အိၣ်နွံအဃိးအဂၤ 10 နၤဧၢနီၤ လၢဟဲခီဂာ်ဘီၣ်သိၣ်န့ၣ် အတၢ်န့ၢ်န့ၣ်အိၣ်ယဲၢ်ဒီးတဲဝဲဒၣ် ဘၣ်ဆၣ်သနာ်က့န့ၣ် လဲၤဝဲတန့ၢ်လၢၤဘၣ်. ခဲန့ၣ် အတၢ်သံလီၤဖဲန့ၣ် တဒုတဒုတနီၤနီၤ ဘၣ်တဂၤမး အတၢ်န့ၣ် တသံတဝၢ်တဘၣ်နီၤ ပှၤကွၢ်ထီၣ်ဖိၣ်ဃဲဟဲတုၤဒီး တၢ်တဘၣ်နီတမံၤ လီၤကမၢကမၣ် ဒီးကတဲတဲအီၤခွါ ဒီးနဟဲ တဘၣ်နီတမံၤဧါ. ဘၣ်နီတမံၤဝဲလၢတၢ်သ့ၣ်တဖၣ်သးတၢ်ခီၣ်လီၢ်လဲၤလဲၤလီၤတၢ်တဲ ဖိၣ်ဃဲန့ၣ် ပျဲဟီထံပျဲအီၤနိညါ တၢ်ကၠိဖိဒီးတၢ်သံနီၤကိးဂၤဒဲး မၤတဘၣ်လီၤ တၢ်ဆူးတၢ်ဆါကိး တၢ်ဆူးတၢ်ဆါတကဲလီၤဒီး သွံၣ်လီၤလူအါလီၤသံဝဲန့ၣ်နီၤ. တဘျီန့ၣ် ဖိၣ်ဃဲန့ၣ် ဟဲကၠီၤလီၤနးမုာ်နီၤလီၤ. ဘျီန့ၣ် ဖိၣ်ဃဲလဲၤလီၤလံနီၤ ပှၤဖိၣ်ဃဲလဲၤလီၤလၢနၤ တၢ်နါသ့ၣ်တဖၣ်န့ၣ် ဟဲထီၣ်လံနီၤ ပှၤတၢ်နါ တၢ်မုၢ်ဃၢ် တၢ်ဒိၣ်တၢ်ဃိးဟဲဒိၣ်န့ၣ် သီၣ်လီၤကလၢဖဲပှၢ်ပူၤလ့ပူၤလ့ တၢ်လီၢ်လီၤတတြီတတီၤန့ၣ်န့ၣ် လၢထံဖိၣ်ဃဲကၠီၤထီၣ်နးပာ်ထီၣ်န့ၣ် ဒီးတၢ်တဘ့ၣ်ဒုး ကဲဒၣ်ပကစၢ်စီၤပၤဘီနးမုၢ်နီၤ မၤဘိတဂ့ၤ မၤဘိတဂ့ၤ ပှၤတဂၤအံၤတဲဝဲဒၣ် ပှၤ သုမ့ၢ်မၤသုကသံခီလီၤလီၤလီၤ. ပှၤတဘျီန့ၣ် ဖိၣ်ဃဲန့ၣ်လဲၤလီၤဝဲန့ၣ်နီၤ လဲၤဝဲတကထြၢဝံၤတကထြၢ တကထြၢဝံၤတကထြၢ တကထြၢဝံၤတကထြၢနီၤ. ဘၣ်မနုၤလၢဖုသးပှၢ်လၢညါဟ့ၣ်ဝဲဒၣ်ဖိၣ်ဃဲနးတဂၤန့ၣ်နီၤ တၢ်တဲဝဲဒၣ် တမ့ၢ်ဝဲဒၣ် အဝဲကဲဒၣ်ပှၤတဂၤဃီလၢလဲၤဟံးန့ၢ်ကစီၤပၤဖိမုၣ်တဂၤန့ၣ်လီၤ. ဘၣ်မနုၤဃိလၢပှၤတမ့ၢ်လၢ သူၣ်က့သးကါဘၣ်နီၤ သ့ၣ်ညါလၢပှၤဟီၣ်ခိၣ်ဖိတနီၤနီၤ အၢသီအိၣ်ဒံးဧါနီၤ. အဃိန့ၣ်ဒီး မၤဒၣ်ရဲၣ်ကျဲၤမုၢ်မုၢ်နီၢ်နီၢ်လီၤ. ပှၤ တဘျီန့ၣ် ဖိၣ်ဃဲလဲၤတုၤဖဲကစီၤပၤဖိမုၣ်န့ၣ်တၢ်ခဲန့ၣ် ပကတဲမး ပှဲၤထီၣ် 17 နံၣ်လီၤဒီး ပတဲမး ဘူးပှဲၤခဲ 17 နံၣ်လီၤ မုၣ်ကနီၤလံဒီး တၢ်လိၣ်ဘီဘိဒီး ဒိၣ်ပှၤမုၢ်စ့တံၢ်လီၤနီၤ. ပှၤဝဲကွၢ်ဒၣ်ဖိၣ်ဃဲန့ၣ် ကိာ်ပူၤအီၣ်မး ဘၣ်ဒီးကၠီတဂၤအံၤဒီး တမ့ၢ်လၢကလီကလီဘၣ်နီၤနီၤ. ပှၤတၢ်တဲကဲဒ့မုၣ်နီၤ မံၤမံၤပျီကၠီခံနီၤ ကၠီဒီးကက့ၤဆှၢနၤလၢနမိၢ်နပၢ်အိၣ်လီၤတၢ်တဲ ဒီးကၠီက့ၤဘူးဧါ က့ၤတဘူးယလၢပဟဲသ့ဒီး တၢ်တဲဒ့မုၣ် နဘၣ်လိၣ်သူၣ်ကိၢ်သးဂီၤ နမ့ၢ်ပျးကၠီခံန့ၣ် တၢ်အၢတၢ်သီတမံၤမးတဘၣ်နီၤဘၣ်. ကဲ မံၤမ့ၢ်န့ၣ် ဖီၣ်ထီၣ်ကၠီဆ့ကၤ ဆ့ကၤခံဒီး တဘျီဖံထုးဝဲ မ့ၢ်ဝဲဖိၣ်ဃဲဆ့ကၤခံထီၣ်ခံန့ၣ်နီၤ, တဘျီန့ၣ် ဟဲက့ၤ ဟဲက့ၤတၢ်နၢ်တဒုတထီၣ်ဘူးအီၤဘၣ်နီၤနီၤ, ပှၤဖုသးပှၢ်န့ၣ် ကွၢ်ဖိၣ်ဃဲခံတလၢလၢဖုသးပှၢ်နံၤနီၢ်ကမူကမူ ဖုသးပှၢ်န့ၣ် လီၤမၢ်ဖဲလ့တဖျၢၣ်န့ၣ်ပူၤန့ၣ်နီၤ, ဘၣ်ဒီးကဲတၢ်ထံတၢ်တီကစၢ်ယဲလၢနီၤ ပှၢ်နီၤ ဖိၣ်ဃဲဟဲက့ၤ ဟဲက့ၤ ဟဲက့ၤတုၤလီၤ ပှၢ်တအိၣ်လီၤဖဲဘီသိၣ်လီၢ်ကျဲနီၤ, ပှၢ်ဘီသိၣ်န့ၣ် ကွၢ်တၢ်တၢ်တဒု ကံၣ်ဃ့ပြးနီၤ ဒီးဒိၣ်ဒီးဆံးဒီးဘ့ၣ်စံာ်ဆီဃာ်နီၤနီၤ, ကွၢ်ထီၣ်ကဲန့ၣ်တဘျီဒုနီၤ ပှၢ်နီၤတဘျီန့ၣ်ဒု ပှ့ၢ်ကစီၤဖးမုၢ်န့ၣ် ကွၢ်ဒု အ့ၣ်ဒီးဘီသိၣ်တဒုတထီၣ်ဘူးဖိၣ်ဃဲဘၣ်နီၤ, တဘျီန့ၣ် ပှၢ်ဖိၣ်ဃဲန့ၣ် ဟဲက့ၤကဒီးလံနီၤ, ဟဲက့ၤ ဟဲက့ၤ ဟဲက့ၤတုၤလီၤဖဲထံကၢၢ်န့ၣ်နီၤ, ပှၢ်ပှၤလၢထံကျိဝၣ်ခီန့ၣ် ဝဲစီၤပၤဖိခွါမ့ၢ်သထ့ဖိကွၢ်ကၠီတကိးပူၤအီၤမးဝဲ ဒီးဖိၣ်ဃဲဟဲက့ၤကွဲဒီးကစီၤပၤဖိမုၣ်န့ၣ်မ့ၢ်နီၤ, ဆိကမိၣ်သးလၢမၤဝဲဒၣ်တန့ၢ်ဘၣ်နီၤ, ပှၢ်တဘျီန့ၣ် ဖိၣ်ဃဲန့ၣ် ဒၢထီၣ်ကဒီးဝဲဒၣ်ဟဲက့ၤ ဒၢထီၣ်ကဒီးဝဲဒၣ်သမၣ်တၢ်လံနီၤ, ဟဲက့ၤန့ၣ် ပှၢ်ကစီၤဖိမုၣ်န့ၣ် ကွၢ်ဒီးဝဲလီၤတိၢ်လီၤဆီယဲနီၤ ပှၤတဂၤ ကဘၣ်မ့ၢ်နၤပှၤဖးမူနီၢ်တဂၤညါနီၤ, တဘျီဟဲက့ၤဟဲက့ၤတုၤဝဲထံကျိကၢၢ်နံၤဝံၤလီၤနီၤ, ပှၢ်သမၣ်သ့ၣ်န့ၣ် တၢ်က့ၤယူၤထံနီၤ က့ၤဒၢးလံ က့ၤဒၢးလံတသ့လၢၤဒီး တဘျီကဲ ဒီးမ့ၢ်က့ၤဒါလၢခီလီၤ, တဘျီန့ၣ် ဝဲဟဲက့ၤတၢ်နီၤနီၤ, ဟဲက့ၤ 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 ဟဲက့ၤန့ၣ် ပှၤ မုၢ်ဘၣ်လီၤဘၣ်လီၤဒီး ကက့ၤလၢနူၢ်ပူၤဒီးက့ၤတတုၤလၢၤဘၣ်နီၤ, ဖိၣ်ဃဲတဲကဲ ဒ့မုၣ်နီၤ မ့ၢ်မ့ၢ်ဒီး ပှၤသးကၠီကၠီဒီးတဝီတၢ်ဖဲလီၤ တဘူးတယံၤဘၣ် လၢမ့ၢ်အိၣ်သကိးကၠီဖဲန့ၣ်တနၤ, မုၢ်ဝါထီၣ်မးဒီး ကၠီက့ၤက့ၤဆၢနၤ တၢ်တဲအီၤ, ဘျီက့ၤက့ၤက့ၤတုၤဝဲဖဲဖိၣ်ဃဲဟံၣ်လီၤနီၤ, ပှၢ်ဖိၣ်ဃဲန့ၣ် မုၢ်ဘၣ်လီၤတၢ်နီၤ, ဖိၣ်ဃဲန့ၣ် ဖီတ့ၢ်အီၣ်က့ၤအီၤတၢ်ဝံၤလီၤန့ၣ် ဖိၣ်ဃဲန့ၣ် ပျဲမံဝဲဒၣ်နီၢ်ပၤမုၣ်ဖိန့ၣ်လၢအကစၢ်ဒၢးကိးပူၤလီၤ, မ့ၢ်ဖိၣ်ဃဲန့ၣ်မံလၢတိခိၣ်န့ၣ်နီၤ, မ့ၢ်ယီၢ်ဒ့လိၤန့ၣ် အဝဲဒၣ်ပကတဲမး အဝဲဘံတ့ၢ်ဝဲဒၣ်လၢခံလီၤန့ၣ် မူမူနီၢ်နီၢ်လီၤ ဖိၣ်ဃဲန့ၣ် တဘျီမ့ၢ်လၢကၠီလိၣ်ကၠီပၤဖိခွါသ့ၣ်မး ဟဲကွၢ်ကၠူၣ်ကွၢ်လ့ၤ ကွၢ်ကၠူၣ်ကွၢ်လ့ၤအါ ဖိၣ်ဃဲဟံၣ်ဖျၢၣ်မုၢ်နီၤ, အဝဲသ့ၣ်သ့ၣ်သူၣ်လိာ်သးကွံတၢ်အါန့ၣ်နီၤ, မံၤမ့ၢ်ဒီးတဲလိာ်သးကဲ အံၤဒ်ပကဘၣ်မၤသံက့ၤဖိၣ်ဃဲတၢ်လီၤ, ပမၤသံဖိၣ်ဃဲမ့ၢ်န့ၢ်န့ၣ် ပကန့ၢ်နီၢ်ပၤမုၣ်လီၤ, ကဲ လၢကၠီပၤဖိခွါလၢအကျါဒိၣ်ကတၢၢ်နီၤ ကဲ သးမ့ၢ်န့ၢ်နီၢ်ပၤမုၣ်န့ၣ် သုသ့ၣ်တဖၣ်န့ၣ် သုမ့ၢ်ဘၣ်သးလီၤကီတၢ်ထူးတၢ်တီၤန့ၣ် သးကန့ၢ်ဒုးနသုတၢ်တဲအီၤ, မၤသးယလဲၣ်, အကဲဝဲသ့ၣ်တဝဲ ပှၤတၢၣ်ပီၣ်တၢၣ်ဘီၣ်သးဝံၤလံနီၤ, အဝဲသ့ၣ်သ့ၣ်န့ၣ် အိၣ်ကီးအိၣ်ကီးလၢ ဖးဖီမုၢ်တကွၢ်မုၢ်လၢပှၤမံမုၢ်ဂဲၤမုၢ်အခါန့ၣ်သ့, ပှၤပှၤတဖုန့ၣ်ဟဲလံနီၤ, ပှၤပှၤတဖုန့ၣ်ဟဲဟဲတုၤဒၣ်ဖဲ ဖိၣ်ဃဲဟံၣ်ပူၤလီၤနီၤ, ပှၤတဘျီန့ၣ် အဝဲမၤသံကွံာ်ဖိၣ်ဃဲနီၤ, ပှၤဖိၣ်ဃဲတၢ်လီၤဘှံးလီၤတီၤန့ၣ် မ့ၢ်တပလီၢ်သူၣ်ပလီၢ်သးယံၤဘၣ်ဒီး မ့ၢ်ယန့ၢ်ပှဲၤန့ၣ်လါပှဲၤန့ၣ်ဒီး ပှၤတဟဲကူၣ်အၢနဘျီဒီး ပှၤထီထီတဘျီညါ ပှၤမၤသံဒံးဖိၣ်ဃဲဝဲသံဝဲနီၤ, ဖိၣ်ဃဲသံလီၤန့ၣ် ပှၤသၢသၢပှၤတဖုန့ၣ် နာ်က့သ့ၣ်တပာ်သူၣ်ပာ်သးယံၤဘၣ်, တဟံးဝဲဖိၣ်ဃဲလၢာ်ယံၤဘၣ်, တဟံးဝဲဖိၣ်ဃဲ ပကတဲမး အဝဲဒၣ် နးဖးထီတဘ့ၣ်န့ၣ်ယံၤဘၣ်နီၤ, တဘျီန့ၣ် ပှၤကၠီဒီးဖိၣ်ဃဲကစုကစုနီၤ လၢနီၢ်ပၤမုၣ်ဖိမံဘၣ်တနီၣ်သး ဖိၣ်ဃဲပှၤပှၤလၢစံးလီၤလၢထံကျိဖးဒိၣ်ဘ့ၣ်န့ၣ် အကိးပူၤန့ၣ် ပှၤ ဘျီန့ၣ် ပှၤ သမါမ့ၢ်အီၣ်အီၣ်လီၤဝဲတဘျီညါ အသံလံဒီး သမါအီၣ်လီၤသ့နီၤ, ပှၤတဘျီန့ၣ် အဝဲသ့ၣ်န့ၣ် ကဲ ဒ့မုၣ်ဒ့မုၣ်ဒ်ဝဲ မံမုၢ်နၤတၢ်ခံးအံၤန့ၣ် ကွၢ်မဲာ်သၣ်မံနၤပျီ ကဲဒ့မုၣ်ဒ်ဝဲ ဖျိးတခီတၢ်တဲအီၤ, အဝဲဒၣ်မုၢ်ဘူးလီၤလၢကဝါလံတၢ်တဲအီၤ တဲလံဝဲညါ ပှၤကစီၤပၤမုၣ်န့ၣ်ဂဲၤထၢၣ် ပှၤကပံကပၤကပံကပၤလီၤဖၠးထီၣ်ဝဲခံတက့ၢ်တလိၤနီၤ, အဝဲက့ၤ က့ၤက့ၤက့ၤဘူးထီၣ်လၢအနူၢ်ထီပြးသးပၤနူၢ်ဝ့ၢ်ကပၤလီၤနီၤ ပှၤမုၢ်ဝါထီၣ်ဖဲန့ၣ် ပံလံပျုၢ်ကွၢ်ဟဲ ဒီးပှၤတရၢၣ်တမ့ၢ်ကၠီဖိၣ်ဃဲလၢမုၢ်နၤနီၤ ပှၤတဘျီန့ၣ်ဝဲတသီၣ်တသ့ဘၣ် ဝဲက့ၤဒီး က့ၤက့ၤက့ၤတုၤဖဲကစီၤပၤခီၣ်ထံးလီၤန့ၣ် ပှၤကစီၤပၤန့ၣ်နီၤ ထံၣ်ဒီးဝဲဖိမုၣ်န့ၣ် သူၣ်ကုသးကုပှၢ်ပူၤလဲၤပူၤသူၣ်အဲၣ်နမူဒံးဒိၣ်လၢဖိမုၣ်တဂၤန့ၣ်နီၤ, တၢ်ဖိမုၣ်လီၤမၢ်တၢ်နွံနံၣ်ညါလံတၢ်တၢ် ကဲ တဘျီညါန့ၣ် ပှၤကညီလၢလဲၤမၤစၢၤယဖိမုၣ်န့ၣ် ခဲလၢာ်ဂၤလဲၣ်နီၤ ပှၤဝဲလၢပှဲၤန့ၣ် နယိၤထီၣ်စု ယယိၤထီၣ်စုသ့ တဘျီညါအံၤနီၤ ပှၤအဲၣ်ဒိးလီၤကီနီၢ်ပၤမုၣ်ဖိဒီးဒိၣ်ပၤမုၣ်ဂ့ၤဒီး တဘျီဒီးကစီၤပၤမုၣ်တဲအီၤ ကဲပၢ်ဧၢ ပှၤကညီလၢလဲၤမၤစၢၤသးန့ၣ်နီၤ လဲၤမၤစၢၤသးန့ၣ် ပှၤကညီန့ၣ်အိၣ်ဝဲတၢ်တဂၤလီၤ, တမ့ၢ်လၢပှၤတရၢၣ်အံၤဘၣ်နီၤ ပှၤတရၢၣ်ဒ်မၤက့ၤဝဲကၠီဖိၣ်ဃဲကဲလၢတသ့ၣ်ညါဘၣ် တၢ်တဲအီၤ, ဘၣ်မနုၤကၠီဖိၣ်ဃဲန့ၣ် တမ့ၢ်လၢပှၤကညီလၢအအၢသီသီဘၣ် ပှၤကညီလၢသူၣ်ဂ့ၤသးဝါတဂၤလီၤ ပှၤအိၣ်လီၤတၢ်သ့တၢ်ဘၣ် လဲၤမၤစၢၤသးန့ၣ်ဒၣ် လဲၤခီဂာ်ကမၣ်န့ၣ် ကမၣ်တဘိတအ့ၣ်အီၤဘၣ်, လဲၤခီဂာ်ဖဲပှၢ်မုၢ်သီထီဝဲန့ၣ် ဘီၣ်သိၣ်တဒုတအ့ၣ်အီၤဘၣ် လဲၤလီၤဖဲ တၢ်လီၢ်ဖဲလ့ခီၣ်ထံးန့ၣ်တဲဝဲဒၣ် တၢ်မုၢ်ဃၢ်တဲပြၢတဒုမးတၢ်တအ့ၣ်အီၤဘၣ် တၢ်တဲအီၤ, ပှၤကစီၤပၤဒ်သူၣ်ဒိၣ်ထီၣ်တၢ်သးဒိၣ်ထီၣ်တၢ်လံန့ၣ် ကစီၤပၤတဲကဲ မိၢ်ကၠံမါယၤသ့ၣ် လဲၤဖီၣ်ပှၤတရၢၣ်န့ၣ်ဒ်တၢ်တဲအီၤ, ပှၤန့ၣ် ပှၤကကဲန့ၢ်ယမၤလၢမူမူနီၢ်နီၢ်ဒီး လဲၤမၤသံဆိတဝီယဲၢ်ထံၣ် ပှၤကဲလဲၤပုၢ်နုာ်လၢဃိာ်ပူၤန့ၣ်, ပှၤန့ၣ် ပှၤလဲၤပုၢ်နုာ်ဖဲဃိာ်ပူၤန့ၣ်, ပှၤလဲၤပုၢ်နုာ်ဃိာ်ပူၤမၤတဘၣ်လၢၤဒီး တဘျီဒီးပှၤကစီၤပၤသူၣ်ခုသးခုသ့ အဖိမုၣ်အက့ၤန့ၣ်နီၤ ပှၤလၢန့ၣ်မုၢ်ဝါထီၣ်တုၤလီၤန့ၣ် ဖိၣ်ဃဲန့ၣ် အိၣ်ဒီးပှၤသမါဟဲယူၤမီၤတၢ်ဒၣ်ဘိဘိထံၣ်ပှၤကၠိလီၤထွံနီၤ ဆိကမိၣ်လၢပှၤကညီကလဲၤအီၣ်ဝဲယဲၢ် ပှၤလဲၤထီဘိဘၣ်လၢ ကစၢ်စီၤပၤယဲၢ်လၢနၤဧၢနီၤ ပှၤ တဘျီဝဲနၤတီထီၣ်ယၤတီထီၣ်ပာ်ထီၣ်ဖဲကၢၢ်ခိၣ်န့ၣ်နီၤ ပာ်ထီၣ်ဝဲဖဲကၢၢ်ခိၣ်လီၤခီထီၣ်မ့ၢ်တဘိ တဘိတဘိတမၣ်မ့ၢ်ထံလီၤမးယဲၢ်နီၤ ပှၤဘီသိၣ်နီၢ်ကသ့ၣ်နၢဝဲတၢ်လီၤဘီသိၣ်န့ၣ်ဟဲလံန့ၣ် ပှၤဘီသိၣ်န့ၣ်ဟဲတဒုဒုကအီၣ်ဒီးအီၣ်တသ့တၢ်ဘၣ်လၢကစၢ်စီၤပၤန့ၣ်နီၤ ပှၤဘီသိၣ်န့ၣ်ဟီၣ်ဟီၣ် ပ ဖဲန့ၣ်ကမၣ်ဒီးဟီၣ်ဟီၣ်ဖဲန့ၣ်နၤ ပှၤဘျီန့ၣ် နၤဟီၣ်ယၤဟီၣ် နၤဟီၣ်ယၤဟီၣ်လီၤလၢဖုသးပှၢ်န့ၣ် တၢ်ကိၢ်တဘၣ်ဝဲက့နၤဧၢနၤ ပှၤသ့ၣ်ညါဒၣ်လံနၤ တဘျီန့ၣ်ကွၢ်လီၤဝဲအစုတိၤန့ၣ်နၤ ဒွးလီၤဝဲဃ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 ဲ အပှၤ မ့ၢ်သးလံၤခွါတဂၤဒီး တၢ်ကီတၢ်ခဲဘၣ်လံမၢ်နီၤ ဒီးသးဟ့ၣ်အီၤနၤဖးထီတဘ့ၣ်ဒီး သးက့မ့ၢ်သးလၢကကဟုကယာ်လီၤသးဒီး မံၤမၤထီၣ်ဝဲပိၢ်စါကလဲၣ်နၤ တဘျီန့ၣ်ဝဲလဲၤဝဲနၤ လဲၤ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  တအုးထီၣ်ဖဲဖိၣ်ဃဲကၠိၣ်ဒီးနၤ ပှၤသမၣ်နာ်ကသ့ၣ် မၤဘိးဝဲဖုသးပှၢ်ဟဲတဘူၣ်ဘၣ် ဖုသးပှၢ်န့ၣ်ဘၣ်ဒီး သကါမံၤအမ့ၢ် ထံကစၢ်ကီၢ်ကစၢ်ကၠိၣ်ကၠိၣ်ယဲ တၢ်မၤဝဲတတဲဖျါဘၣ်နၤ ကဲ တဘျီန့ၣ်ဝဲဟံးန့ၢ်ဝဲထံနီၤ ဘျီန့ၣ်ထံန့ၣ်တခွး တဘျီန့ၣ်အူလီၤနၤ အူလဲၤလိၤ အူလဲၤလိၤ အူလဲၤကၠိဖိန့ၣ် ဖိၣ်ဃဲန့ၣ် ကသါတၢ်တဖျၢၣ် ဖျၢၣ် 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 ကၠိဖိလီၤဖိၣ်ဃဲန့ၣ်ဆံးနီၤ တၢ်တဲကဲဖုလံ နီၢ်သးဂ့ၤဂ့ၤလံဧါ တၢ်တဲ တဘျီန့ၣ် တၢ်တတဲတၢ်ဒီး တၢ်တဲလီၤပှၤတၢ်အူသူအူလဲၤလိၤ အူလဲၤလိၤတဖျၢၣ်လီၤ ပှၤတၢ်နီၢ်သးမူနီၤ ကဲဖုလံ နီၢ်သးမူနီၤလံဧါ တၢ်တဲ ဖုသးနီၢ်သးမူလီၤ ပှဲၤဒီးသးမံသပ့ၤအီၣ်သးယံာ်ထီၣ်လဲၣ်နၤ ဒီးသးဟဲအိၣ်လၢသ့တၢ်လီၤ အါ ဒီးဖုလံတဲဝဲဒၣ် နဟဲအိၣ်လၢသ့ဝဲသ့ တၢ်တဲ ဒီးနမၤတၢ်ပိၢ်စါကလဲၣ်နၤ တဘျီန့ၣ် အဝဲဆိကမိၣ်ဆိကမိၣ် အပှၤတၢ်တချုးသံဘၣ်နီၤဘၣ်ဝဲက့နၤဧၢ ပှၤဒီးဖု ဒီးဖုတဲအီၤန့ၣ်ဒီး သးဟ့ၣ်နၤလၢနၤဖးထီမ့ၢ် သးနကဟုကယာ် တဝဲမၤသံဒီးန့ၣ်ဒံးခဲတၢ်ဘၣ်ဘၣ်လဲၣ်နၤ ပှၤတဝဲဖုတၢ် လၢမုၢ်နၤတၢ်ခံးဘၣ်မံမုာ်ဖၢမုၢ်တပလီၢ်သူၣ်ပလီၢ်သးတဝဲဖု ပမၤသံဝဲန့ၣ်ဝဲသ့ၣ်နၤ ကဲ တမံၤမံၤဒီးတၢ်ဆၢကတီၢ်လၢတအိၣ်နဂီၢ်အါအါလၢၤဘၣ်ဖုလံနီၤ က့ၤ က့ၤဒၣ်လၢကစီၤပၤနူၢ်ပူၤန့ၣ် တၢ်တဲအီၤ က့ၤတဲပၠးတၢ်မ့ၢ်တၢ်တီ ပှၤဘျီန့ၣ် ဖိၣ်ဃဲန့ၣ်ဟဲက့ၤနၤဧၢ ပှၤဖိၣ်ဃဲဟဲက့ၤကၠီနၤဖးထီတဘ့ၣ်နၤ ဖိၣ်ဃဲန့ၣ်ဟဲက့ၤ ဟဲက့ၤ ဟဲက့ၤတအုးဝဲကစီၤပၤနူၢ်ထီၣ်ပြးသးဝဲန့ၣ် ပှၤကွၢ်ပှၤကၠီၣ်ထံမၤသးယဲနၤဧၢနၤ ဝ့ၢ် ကၠီၣ်ထံမၤသးလီၤဒီး ပှၤကစီၤပၤန့ၣ် တၢ်တဲအီၤ ကဲဒီးခိးလီၤခွါဖိဝဲဒၣ် ဖိဒိၣ်ဖိၣ်ဃဲ တက့မ့ၢ်သးပှၤတဲလၢပှၤမၤသံနၤလံ ဒီးနဟဲက့ၤပၢၢ်ဒီး တဘျီန့ၣ်ဖိၣ်ဃဲတဲ နီၢ်ကီၢ်ကီၢ်န့ၣ်သးသံမၢ် တၢ်တဲအီၤတၢ်စီၤပၤ ဘၣ်ဆၣ်သနာ်က့ဒီး သးဝဲဒၣ်န့ၣ် သးမၤတၢ်ဂ့ၤသးထံၣ်ဘၣ်တၢ်ဂ့ၤလီၤ. အဃိန့ၣ်ဒီး တၢ်ဂ့ၤတၢ်ဝါဒီး တအဲၣ်ဒိးလၢသးလဲၤပူၤကွံာ်ဒံးဘၣ်နီၤ မ့ၢ်မ့ၢ်ဒီး သးကဘၣ်က့ၤတဲပၠးတၢ်ဂ့ၢ်တၢ်ကျိၤနၤ. တဘျီဒီး ဖိၣ်ဃဲန့ၣ်တဲတခီခီ အကစီၤပၤဖိမုၣ်န့ၣ်တဲပၠးဝဲတခီတခီနၤ ပှၤ ကဲမ့ၢ်တန့ၣ်န့ၣ်ဂ့ၤလံတၢ်တဲအီၤ. အဃိန့ၣ် ပှၤကညီလၢမၤသံနၤသ့ၣ်တဖၣ်န့ၣ် သးပျိးန့ၣ်လၢဃိာ်ပူၤလၢာ်လံ. အဃိန့ၣ်ဒီး တမံၤမ့ၢ်ဝဲဒ်န့ၣ်နီၤ နၤဒ်သးကဘၣ်ဒုးတ့ဒုးဖျီနၤသးဖိမုၣ်လီၤနီၤ နကဲဒၣ်ပှၤကညီတဂၤလၢပှၤဒူပှၤဃိၤပှၤဖျဲးတဂၤလီၤတၢ်တဲအီၤ. ဒီးတၢ်တဲအီၤ တၢ်စီၤပၤနီၤ သးမ့ၢ်ဘၣ်တဲတၢ်ဖိမုၣ်ညါဘီၣ်ဒံးဟ့ တၢ်တဲအီၤ သးအဲၣ်သ့ဖးလဲၣ် တၢ်တဲအီၤ. အဲၣ်တသ့သ့န့ၣ်ဘၣ်အဲၣ်နၤဧၢနီၤ ဒီးတၢ်အိၣ် 17 နံၣ်ဒီး 18 နံၣ်မ့ၢ်ပှဲၤထီၣ်မးသ့ တၢ်ဟ့ၣ်သးတၢ်ဆၢကတီၢ်နၤတနံၣ် သ့တဘၣ်နီတမံၤဘၣ်တၢ်တဲအီၤ. ကစီၤပၤမုၣ်သ့ၣ်တၢ်ကွၢ်ဖိၣ်ဃဲဒီးဂ့ၤဒီးယဲနၤ ပှၤ တဘျီန့ၣ် ဖိၣ်ဃဲန့ၣ်ကက့ၤလၢဟံၣ်ဒီး ကစီၤပၤတဲဒီးတၢ်တဲအီၤ ဖိဒိၣ်ခွါ နအိၣ်ဖဲနူၢ်ပူၤဘၣ်နၤလဲၣ် ဘၣ်လိၣ်က့ၤမၤနးမၤဖှီၣ်သး ဘၣ်နၤမံၤဝဲဒၣ်ဖါတံၢ် မံၤမ့ၢ်တၢ်သးမၤညီနုၢ်သးအီၣ်ညီနုၢ်ဒီး သးမ့ၢ်အိၣ်လၢခူပူၤဝ့ၢ်ပူၤဒီး သးတမၤဖံးတမၤဒ်ဘၣ်ဒီး ကတၢ်ကျိၤကက့ၤဆိ ကမၤဆိတၢ်တၢ် နၣ်ရံၣ်ဆၢကတီၢ်မ့ၢ်တုၤမးသးကဟဲ ဘျီန့ၣ် ဖိၣ်ဃဲန့ၣ်က့ၤ ဖံးအီၣ်မၤအီၣ်ကဒီးတၢ်လၢအဃုာ်လၢ်လီၤနီၤ. ဖံးအီၣ်မၤဒီးဘူးကပှဲၤတၢ်တနံၣ်လီၤဒံး ဘၣ်ဃးလၢအစံာ်လီၤကွဲၤလီၤသ့ၣ်တဖၣ်န့ၣ် အဝဲဟ့ၣ်သါလီၤက့ၤပှၤဒူဖိတဝၢ်ဖိလၢအဝဲဖံးအီၣ်တၢ်မၤတၢ်သ့ၣ်တဖၣ်န့ၣ်နီၤ. ဝဲထီၣ်ဝဲ 17 နံၣ်လံ. တဘျီညါ ကစီၤပၤမုၣ်ပှဲၤတၢ် 17 နံၣ်နီၤ ပှၤကစီၤပၤန့ၣ် ဝဲဒိလီၤကျီဒိလီၤထီဒိလီၤပနၢ်လံနီၤ. ပှၤ တဘျီန့ၣ်ဖံးဝဲန့ၣ်နီၤ ဘၣ်ဃးလၢပှၤဒူဖိတဝၢ်ဖိနီၤ အိၣ်လၢယံၤလီၤဘိနၤဧၢနီၤ ဟဲ ဟဲအီၣ်ဘူၣ်တၢ်တဲအီၤ အအံၤဒ်သးဖိမုၣ်န့ၣ်ဒုးတ့ဒုးဖျီသးနီၤ. ပှၤဒူတဝၢ်ဖိန့ၣ် ပှၤကစီၤပၤန့ၣ် မၤဘူၣ်တၢ် 7 နံၣ်နီၤ 7 နၤနီၤ. မၤဘူၣ်တဝဲန့ၣ်ဟဲညါနီၤ အီၣ်တလၢၤဘၣ်က့ၤကၠီၤနီၤ ပှၤလၢအီၣ်ကျီၢ်တဝံၣ်ဒီး အီၣ်လၢမဲာ်တလဲၤညါန့ၣ်နီၤ အီၣ်မဲာ်တလဲၤညါမ့ၢ် အီၣ်လၢထိၣ်ဖိဆီဖိနၤ ထိၣ်ဒံၣ်ဖိမနၤဖိဒီးဒူၣ်ဒီထၢသ့နီၤ ကစီၤပၤဒိၣ်လီၤကတၢၢ်လီၤဒီး တၢ်တဲဝဲ ပှၤနီၤ တဘျီန့ၣ် ဖိၣ်ဃဲန့ၣ် အဝဲသ့ၣ်မၤဘူၣ်တၢ် 7 နံၣ် 7 နၤလီၤ ပှၤဝဲက့ၤန့ၢ်အဝဲသ့ၣ်စုလံနီၤ ဒုးတ့ဒုးဖျီသးပှၤဆ့ၣ်နီၤတဂၤ တဂၤတဂၤတဂၤနီၤ. ကဲ ပှၤတဲအီၤ တၢ်စီၤပၤ နကတဲတၢ်မံၤမံၤယါ တၢ်တဲအီၤ. ပှၤကစီၤပၤကစၢ်တဲ သးဝဲဒၣ်သးတဲဒၣ်လၢအဂုၤအဂၤတဘၣ်ဒီးတအိၣ်ဘၣ်. အဃိန့ၣ် သးသူၣ်မုာ်သးမုာ်ဒိၣ်မး လၢဖိဒိၣ်ဖိၣ်ဃဲတဂၤအံၤနီၤ. အဃိန့ၣ်ဒီး အဝဲသူၣ်အိၣ်သးအိၣ်လၢလဲၤမၤစၢၤန့ၢ်သးဖိမုၣ်နီၤ. အဃိန့ၣ် ခီၣ်ထံးခီၣ်ဘိသးဆိကမိၣ်သးမၤတန့ၢ်ဧါ မၤသ့လီၤ. အဃိန့ၣ် တၢ်လၢပှၤကူပှၤကညီ ပကွၢ်လၢပမဲာ်ဒီး ပဆၢထၢၣ်တသ့ဘၣ်နီၤ. အဃိန့ၣ် သးတဲဒၣ်အဂၤတဘၣ်အါဘၣ်. သးအဲၣ်ဒိးတမံၤ သးအဲၣ်ဒိးတဲတမံၤလၢ သးအဲၣ်ဒိးစံးဘျုးစံးဖှိၣ်ဝဲဒၣ်ဖိၣ်ဃဲဒိၣ်မးနီၤ. ပှၤပှၤဒၢစုပှၤခွါပှၤသုးခိၣ်သုးနၢ်သ့ၣ်တဖၣ်န့ၣ်ဒီး ဘၣ်သူၣ်ဘၣ်သးဝဲဖိၣ်ဃဲကိးဂၤဒဲးလီၤ. တဘျီန့ၣ် ပှၤတဲအီၤ ကဲ တဒီးဖိဒိၣ်ဖိၣ်ဃဲ နအဲၣ်ဒိးစံးကတိၤလီၤတၢ်တမံၤမံၤယါ. တဘျီန့ၣ် ဖိၣ်ဃဲတဲ သးဝဲဒၣ်ဒီး သးအဲၣ်ဒိးတဲတၢ်ဂုၤဂၤတအိၣ်ယံၤဘၣ်နၤဧၢနီၤ. အဃိန့ၣ်ဒီး သးအဲၣ်ဒိးထံၣ်လၢညါပှၤမၤသံသးသ့ၣ်တဖၣ်လၢဃိာ်ပူၤသ့ၣ်တဖၣ်န့ၣ် ကဲ ဟဲက့ၤထီၣ်ကိးလၢသးအိၣ်ခဲလၢာ် တၢ်တဲအီၤ. ပှၤ တဘျီန့ၣ် ကစီၤပၤတဲ ဒီး မ့ၢ်ဘၣ်သးထံၣ် မ့ၢ်ဘၣ်သးတဲတဲသ့နီၤ မ့ၢ်ဘၣ်သးမၤသံမၤသံသ့ ကစီၤပၤတဲအီၤ. ပှၤပှၤလဲၤကိးန့ၢ်ကၠီလိၣ်ကၠီၤပၤဖိခွါဖဲအဖီၣ်သ့ၣ်တဖၣ်နီၤ ဟဲထီၣ်ဖဲန့ၣ် အိၣ်နွံအဃိန့ၣ် ဟဲထီၣ်တုၤလီၤဒီး ပှၤဝဲထံၣ်ထီၣ်ဖိၣ်ဃဲဖုးမၤယဲၢ်ဖိဒီး ဒီး က့မ့ၢ်သးဒီးဖိၣ်ဃဲအတၢ်သံလံဒီး တၢ်တသံလံမ့ၢ်နၤဧၢနီၤ. ကဲ ဖိၣ်ဃဲတဲအီၤ ကဲခွါ နကွၢ်နီၢ်သးဘၣ်ဒံးဧါ တၢ်တဲအီၤ. ကွၢ်နီၣ်ဘၣ်လီၤမ့ၢ် တၢ်တဲအီၤခွါ ပှၤထုးလီၤကလုၢ်နၤဧၢ. ကဲ နသုမၤသံသးန့ၣ်နီၤ သးနီၣ်ဘၣ်ကစီဒီလီၤ. အဃိန့ၣ် ပှၤကညီနဟးမၤသံယဲန့ၣ်တသ့ဘၣ်နီၤ, ပှၤကညီအိၣ်ဒီးသးသမူနီၤ, ဖှီၣ်ဂ့ၤယာ်ဂ့ၤနီၤ, နမၤယဲန့ၣ်တသ့ဘၣ်နီၤ. အဃိန့ၣ်ကဲ နသုမၤသံသးန့ၣ် ဒုးသးတတဲအါနသုဘၣ်, သးတသူၣ်ဒိၣ်သးဖျိးနသုဘၣ်. ဘၣ်မနုၤနသုမၤသံသးနာ်က့သးသမူထီၣ်က့ၤသ့လီၤ. ဘၣ်ဆၣ်သနာ်က့အံၤန့ၣ်နီၤ, သးမ့ၢ်မၤသံနသုမး, သုကတၢၢ်ထီၣ်က့ၤ သုကမၤ သုသမူထီၣ်က့ၤသ့ဒံးဧါ တၢ်တဲအီၤ. ပှၤတမူထီၣ်သ့ဘၣ်နီၤကွၢ်. တမူမ့ၢ်တသ့ဘၣ်န့ၣ်နီၤ, ဘၣ်ဃးလၢခံလၢလာ်ဒီး ဟးမၤယဲန့ၣ်ဂ့ၤ မၤအၢမၤသီလီၤတဂ့ၤနီၤ. အဃိန့ၣ် တၢ်တမံၤလၢမ့ၢ်တထံၣ်တၢ်ဘၣ် မ့တမ့ၢ်ပတၢ်ဘၣ် တဘၣ်လိၣ်ဟံးဘၣ် တၢ်တဲအီၤ. အဃိန့ၣ် သးကပျၢ်နသု, သးမၢကၠီလၢကၠီဖးကပျၢ်နသုနီၤ, လၢခံလၢလာ်နမၤအၢမၤသီလီၤတဂ့ၤ. သးမ့ၢ်သ့ၣ်ညါလၢနမၤအၢမၤသီတၢ်ဒုး သးကဟ့ၣ်နရ့အတုၤလီၤတီၤလီၤလီၤ, သးကစံၣ်ညီၣ်နၤလီၤ တၢ်တဲအီၤ. ကွၢ်တဘျီန့ၣ်ဒီးဟီၣ်ဒီးယဲတဘျီလီၤဝဲဖိၣ်ဃဲနီၤ, ပှၤတဘျီန့ၣ်ပှၤဒုးတ့ဒုးဖျီဝဲဝံၤလီၤ ဖိၣ်ဃဲန့ၣ် ကဲဝဲကၠီလိၣ်ကၠီပၤနီၤ. ကဲဝဲကၠီလိၣ်ကၠီပၤတယံာ်တမီၢ်ဘၣ်ဒီး အပၢ်န့ၣ်နီၤ ပျဲထီၣ်က့ၤအဖိၣ်ဃဲလၢဝဲဒၣ်ကစီၤပၤလီၢ်န့ၣ်နီၤ. ပှၤတဘျီညါဖိၣ်ဃဲန့ၣ် ထီၣ်က့ၤအကစီၤပၤန့ၣ်နီၤ ပၢထံပၢကီၢ်န့ၣ် ပှၤအိၣ်ဒီးတၢ်အဲၣ်တၢ်ကွံဝဲနီၤ တၢ်ဒုးတၢ်ယၤသ့ၣ်တအိၣ်လၢၤဘၣ်နီၤ. အဃိန့ၣ် ပှၤအိၣ်ဃုာ်ဆၢဃုာ်ဒီးကစီၤပၤဖိမုၣ်လီၤကတၢၢ်ဝဲဒၣ်န့ၣ်လီၤနီၤ. ကဲနီၤ ဒီပုၢ်ဒီဝဲၢ်နီၤနီၤ, ဘၣ်ဃးကဒီးလၢကၠီဖိၣ်ဃဲ, ကၠီဖိၣ်ဃဲနီၤနီၤ တၢ်တဲလၢညါလၢပျၢၤနီၤ ဘၣ်ဃးလၢ တၢ်ဟ့ၣ်ပှၤတၢ်ဒုးတၢ်တဲတခါဒီး အဃိန့ၣ် မ့ၢ်ကနၣ်တထံၣ်ဒုးဟ့ၣ်ပှၤဘျုးဖှိၣ်အံၤလီၤနီၤနီၤ. အဃိန့ၣ် ဒ်သိးတဲသုန့ၣ်နီၤ ပှၤကညီန့ၣ်မၤတၢ်ဂ့ၤဒုးထံၣ်ဘၣ်တၢ်ဂ့ၤလီၤနီၤနီၤ. အဃိန့ၣ်ဒီးသုကနၣ်ဒီးပဲာ်ထံနီၤဖးနီၤ တဲမ့ၢ်လီၤတိၢ်လီၤတဲာ် ကမူၤကမၣ် တၢ်ခိၣ်ယီၢ်မ့ၢ်အိၣ်ဒီးဝံသးစူၤ, အဃိန့ၣ် ယၤဒုးတၢ်လီၤတိၢ်လီၤခါအိၣ်လီၤ. အဃိမံၤမ့ၢ်လၢပတၢ်ဆၢကတီၢ်လၢာ်လံနီၤ ပကမၤပတုာ်ဆိဘၣ်ကဲပှဲၤပှဲၤလီၤ. အဃိန့ၣ် သုလၢကနၣ်မ့ၢ်မုာ်သ့ၣ်တဖၣ်နီၤ, သုမ့ၢ်သးအိၣ်သ့ၣ်တဖၣ် သုမ့ၢ်လဲၢ်ဆဲးသ့ၣ်သ့နီၤ တလဲၢ်ဆဲးဘၣ်သ့ၣ်သ့လီၤ. မၢန့ၢ်ဆူၣ်သုတဘူးဒီးက့ဘၣ်နီၤနီၤ. အဃိမံၤမ့ၢ်ဒီး မ်သုကမၤန့ၢ်အီၤကဲ, ပူဒုၣ်ပဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.